တၢ်လၤကပီၤ မ်ပၢ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. မုၢ်တဂီၤအံၤ န့ၢ်ဘၣ်ကဒီးတၢ်အခွဲးလၢပကဘူၣ်ထီၣ်ဘါထီၣ်ကစၢ်ယွၤ, ဒီးမ့ၢ်စ့ၢ်ကီး မုၢ်တနံၤ လၢပကအိၣ်ကတဲာ်ကတီၤပသး လၢပကမူဒီးမၤလၤကပီၤကစၢ်ယွၤ, တနံၤညါအံၤ ပထံၣ်လိာ်သကိးဘၣ်ပသး, ပဝဲတနီၤလၢမဲာ်သကိးမဲာ်, ပဝဲတနီၤစ့ၢ်ကီးလၢ ဆဲးကျိးန့ၢ်တီၤအပူၤ, ပဝဲတနီၤလၢ live stream သ့ၣ်တဖၣ်အပူၤ, ဒီးဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး လၢဘူၣ်သကိးဘါသကိးတၢ်, ခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်, မိၢ်ပၢ်ဖံဖု ဒီပုၢ်ဝဲၢ်ဘူးတံၢ်ကိးဂၤဒဲး ထံၣ်လိာ်ဘၣ်ပသးအဃိဒီး စံးဘျုးကစၢ်ယွၤလၢအဆိကတၢၢ်လီၤ. ဒီးတနံၤညါအံၤန့ၣ် တၢ်လၢပကမၤအဆိကတၢၢ်ဒ်န့ၣ်မ့ၢ်ဒၣ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိးအနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်ပှၤကိးဂၤဒဲးလီၤ. တနီၤကမ့ၢ်ဝဲဒၣ်ဂီၤအဆၢကတီၢ်, တနီၤကမ့ၢ်ဝဲဒၣ်ဟါအဆၢကတီၢ်, တနီၤကမ့ၢ်ဝဲဒၣ်လၢမုၢ်ထူၣ်မုၢ်ဃ့ၢ်, တနီၤကမ့ၢ်ဝဲဒၣ်လၢဖးဖီမုၢ်အဆၢကတီၢ်. အဃိဒီး ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါန့ၣ် လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိခဲလၢာ် ကဟ့ၣ်ပှၤသးတၢ်ဃူတၢ်ဖိး တၢ်မုာ်တၢ်ခုၣ်, တၢ်သူၣ်ခုသးခု, တၢ်သူၣ်မံသးမုာ်အလၢအပှဲၤထူးတီၤ, လဲၤခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတီတီ, မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးပကစးထီၣ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအိၣ်ဒီးတၢ်သးဝံၣ်တက့ၢ်. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤလီၤ. နအဲၣ်ပှၤလၢတၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်လီၤ. ပသးသမူအတၢ်လဲၤသ့ၣ်တဖၣ်အပူၤန့ၣ်ဒီး ပပလၢၢ်ဘၣ်ယွၤအတၢ်အိၣ်ဒီးပှၤ, ယွၤအတၢ်တိစၢၤမၤစၢၤပှၤ, ယွၤအတၢ်သူၣ်ကညီၤသးကညီၤ, ယွၤအတၢ်သူၣ်အိၣ်သးအိၣ်ပှၤ လၢလၢပှဲၤပှဲၤလၢတနံၤဘၣ်တနံၤတၢ်လဲၤခီဖျိအပူၤလီၤ. ပစံးဘျုးကစၢ်လီၤ. ဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ် ပန့ၢ်ဘၣ်တၢ်အခွဲး, ပန့ၢ်ဘၣ်တၢ်မူအသါ လၢပပာ်ဖှိၣ်ထီၣ်ဘၣ်ပသးလၢယွၤတဂၤဃီအံၤအမဲာ်ညါ, ပၢ်ဧၢ, ပစံးဘျုးနၤလီၤ. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤဒီတကတီၢ်ညါ, ကတိၤတၢ်ဒီးပှၤကိးဂၤဒဲး, ဒီးဒုးနၢ်ဟူပှၤ နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ရှဲရှဲလဲလဲ လၢပကလဲၤတၢ်ဆူညါ, လၢတၢ်မၤလၤကပီၤက့ၤကစၢ်ယွၤ, လၢတၢ်ပာ်ဖျါထီၣ်က့ၤယွၤအလၤကပီၤ, ဒီးအဒိၣ်ကတၢၢ်ကစၢ်ဧၢ, တၢ်စံးထီၣ်ပတြၢၤ, တၢ်ကွံာ်ကညးလၢကသီၣ်ခဲလၢာ် ကမ့ၢ်တၢ်လုၢ်မူစီဆှံလၢအထူးအထီၣ်ဘၣ်ဆူကစၢ်အအိၣ်မၤစၢၤန့ၣ်, ပဟ့ၣ်လီၤအးလီၤပနီၢ်ခိနီၢ်သးတၢ်အိၣ်မူတၢ်ဆၢထီၣ်ခဲလၢာ်ဆူကစၢ်အစုပူၤလီၤ. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဃုာ်ဒီးမုၢ်တဂီၤအံၤ ပှၤလၢကတီခိၣ်ရိၣ်မဲမၤသကိးတၢ်ကိးဂၤဒဲးအပူၤ, ဒီးယွၤအပှၤဂီၢ်မုၢ်လၢဘူၣ်ထီၣ်ဘါထီၣ်ကစၢ်ကိးဒံနီၢ်ဂၤဒဲးအပူၤ, ကစၢ်ဧၢ, ပၢပၢၢ်က့ၤပှၤ ဒ်တၢ်ဘၣ်ကစၢ်အသးအသိး, ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ် ပကွဲမုာ်ကစၢ် အးလီၤတၢ်ခဲလၢာ်ဆူကစၢ်အစုပူၤလၢကစၢ်အလၤကပီၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်ဒီး, ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်သကိးထါအသီ လၢအမ့ၢ်ဝဲဒၣ် 418, 418, တြီယၤတဂ့ၤ, 418, ခိၣ်တီ တၢ်သးဝံၣ်ခိၣ်တီမ့ၢ်ဝဲဒၣ်, တြီယၤတဂ့ၤ, အဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဒီးပကွဲမုာ်ဘၣ်ပသရၣ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲဆၢ လၢထါသးဝံၣ်အံၤစ့ၢ်ကီးန့ၣ်လီၤ. ထါအသီ 418, ပတံၤသရၣ်စလ့ဒၢ, ပဝဲၢ်မုၣ်သရၣ်မုၣ်စးလါမုၣ်, ပမၤမံၤသရၣ်မုၣ်တဝါသ့ၣ်တဖၣ်, ပကတီခိၣ်ရိၣ်မဲ ဒီးဆှၢ တဂီၤအံၤ ယွၤအပှၤဂီၢ်မုၢ်သ့ၣ်တဖၣ်လၢထါသးဝံၣ်အံၤ, 418. တၢ်ဘျုးဒိၣ်မးလီၤ. စံးဘျုးဘၣ် ပုၢ်န့ၢ်မုၢ်ဝါလၢအဆှၢပှၤလၢတၢ်ဒ့, ဒီးသရၣ်သရၣ်မုၣ်သ့ၣ်တဖၣ်လၢအတီခိၣ်ရိၣ်မဲတၢ်, ဒီးအဒိၣ်ကတၢၢ်လီၤ ယွၤအပှၤဂီၢ်မုၢ်ကိးဂၤဒဲး လၢတၢ်မၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤ အပူၤလၢထါသးဝံၣ်အဃိန့ၣ်လီၤ. ပကဖးဒိကနၣ်သကိးယွၤအကလုၢ်ကထါတၢ်မ့ၢ်တၢ်တီ သၢတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဒီးယနာ်လၢပဝဲကိးဂၤဒဲး ပဖးအီၤ ပရူးအီၤဘၣ်လီၤ. အဃိဒီး သၢဆၢစလၢာ်အံၤန့ၣ်ဒီးလၢတၢ်သးတဖျၢၣ်ဃီ ပကရူးသကိး ဒီးပကဖးထီၣ်သကိး တၢတတီၤန့ၣ် ယိၤဟၣ်အဆၢဒိၣ် 15 အဆၢဖိ 5, တၢတတီၤန့ၣ် ယိၤဟၣ်အဆၢဒိၣ် 15 အဆၢဖိ 5, ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သၣ်ထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ယိၤဘး 21, ယိၤဘး 22, 21, လံာ်ယိၤဘး 22, 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. သၢတီၤတတီၤဒီးအကတၢၢ်တတီၤဒုန့ၣ် မ့ၢ်ကစၢ်အကလုၢ်ကထါတတီၤ. တီၤ လၢပရူးညီနုၢ်အီၤ လၢအမ့ၢ်ဝဲဒၣ်ကတိၤဒိ ဆၢဒိၣ် 3 အဆၢဖိ 5 ဒီး 6 န့ၣ်လီၤ. လၢတၢ်သးတဖျၢၣ်ဃီ ပကရူးသကိးမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်သရၣ်ကျိာ်ဝါ လၢကဟ့ၣ်ခီဟ့ၣ်နီၤပှၤလၢကစၢ်အစုပူၤန့ၣ်လီၤ. ကတိၤဒိခိၣ် 3 ဆၢဖိ 5 ဒီး 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိး ပထံၣ်ဘၣ်ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ် ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး လၢမ့ၢ်နံၤလၢအဂ့ၤ ဒီးဟါလၢအဂ့ၤ နၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပမ့ၢ်ကွၢ်က့ၤ ပတၢ်အိၣ်မူ မ့ၢ်တၢ်လၢကစၢ်ယွၤ တၢ်ပာ်မူဒံးပှၤ ဒီးပမူဘၣ်ဒံး တုၤလၢဆၢကတီၢ်ဒီးနၣ်ရံၣ်အံၤ တမ့ၢ်လၢပအိၣ်ဆူၣ်အိၣ်ချ့ ဒီးပပှဲၤဂံၢ်ပှဲၤဘါအဃိဘၣ်. မ့ၢ်ဒၣ်လၢကစၢ်ယွၤအတၢ်အဲၣ်အတၢ်သးကညီၤဒီးအတၢ်ပာ်မူဒံးပှၤ ဒ်သိးဒီး ကထံၣ်ဘၣ်ဒံး အတၢ်ဆိၣ်ဂ့ၤဆိၣ်ဝါလၢအိၣ်ကတဲာ်ကတီၤသးလၢပဂီၢ်သ့ၣ်တဖၣ် အဃိန့ၣ်ဒီးပစံးဘျုးက့ၤကစၢ်ယွၤအလီၢ်အိၣ်ဝဲဒၣ်န့ၣ်လီၤ. ဒီးမဟါန့ၣ် ယဝဲၢ်သရၣ်စဲးယၤဖိခါန့ၣ် ဘၣ်လၢယတအိၣ်လၢဟံၣ်, ဒီးယဆိကမိၣ်လၢမဟါကဲမုၢ်ထူၣ်တၢ်ရဲၣ်တၢ်ကျဲၤဒုး ယဟံးန့ၢ်တၢ်ရဲၣ်တၢ်ကျဲၤဝံၤလံဒီး ဆိကမိၣ်မုၢ်တဂီၤအံၤဒုးန့ၣ်န့ၣ် ယကဟ့ၣ်ပှၤတဂၤဂၤအတၢ်ဆၢကတီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် စံးဘျုးဘၣ်က့ၤ ပဝဲၢ်ခွါလၢသးစၢ်တၢ်အိၣ်ဖှိၣ်သရၣ် အဝဲဟ့ၣ်ယၤတၢ်ခွဲးတၢ်ယာ် လၢတၢ်ဆၢကတီၢ်အံၤ, အဃိန့ၣ်ဒီး ယစံးဘျုးဘၣ်က့ၤအီၤဒိၣ်မး, ဒီးဒ်အဝဲတဲဝဲဒၣ်အသိးလီၤ. တနွံအံၤမ့ၢ်ဝဲဒၣ် ဝဲၤကျိၤလၢသးစၢ်တၢ်မၤအဂီၢ် ဘၣ်ဃးဒီး ကီၢ်ဆီထံး အဝဲမ့ၢ်ဝဲဒၣ်ဝဲၤကျိၤလၢသးစၢ်တၢ်မၤအဂီၢ် မုၢ်နံၤအသိးန့ၣ်ဒီး မုၢ်တဂီၤညါအံၤ ပကလဲၤဒၣ်ဒ်တၢ်ဟ့ၣ်ခီဟ့ၣ်နီၤ ဒီးတၢ်ဒုးသ့ၣ်နီၣ်ထီၣ်က့ၤ အဝဲသူၣ်ဘီၣ်သးစၢ်သ့ၣ်တဖၣ် လၢတၢ်အိၣ်မူ တၢ်လဲၤခါဆူမဲာ်ညါ ဒ်ကစၢ်ယွၤအကလုၢ်အိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤဝဲဒၣ် ဖဲလၢလံာ်ယိၤဟၣ်အဆၢဒိၣ် 15 အဆၢဖိ 5 န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါပာ်ဖျါထီၣ်ဝဲဒၣ် ဖဲအကျါန့ၣ်န့ၣ် ပကထံၣ်ဘၣ်ဝဲဒၣ် အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့နီတမံၤဘၣ်. တၢ်ဂ့ၢ်ခိၣ်တီဖိန့ၣ် မ့ၢ်ဝဲဒၣ် မ့တမ့ၢ်ဘၣ်လၢယွၤဘၣ်ဒီး သုမၤတၢ်တသ့နီတမံၤဘၣ်လီၤ. မုၢ်မဆါတနံၤညါအံၤ ပမ့ၢ်ကွၢ်က့ၤ တၢ်ဆၢကတီၢ်တၢ်အိၣ်သးလၢတၢ်လဲၤထီၣ်လဲၤထီအဖီခိၣ်, ဒီးလၢသူၣ်ဘီၣ်သးစၢ်အတၢ်မ့ၢ်တၢ်အဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်တၢ်အိၣ်သးသ့ၣ်တဖၣ်, တၢ်လၢအမၤဂုၤထီၣ်ပသီထီၣ် သူၣ်ဘီၣ်သးစၢ်သ့ၣ်တဖၣ် ညီဝဲဒၣ်ချ့ဝဲဒၣ်အသိး, တၢ်လၢကမၤလီၤရၢၢ်လီၤစၢၤက့ၤ သူၣ်ဘီၣ်သးစၢ်အတၢ်အိၣ်မူသကဲးပဝးသ့ၣ်တဖၣ် ညီဝဲဒၣ်ချ့ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢခိၣ်ဃၢၤဝးဝးဒုန့ၣ်န့ၣ် လၢသူၣ်ဘီၣ်သးစၢ်သ့ၣ်တဖၣ်အတီၢ်ဒုန့ၣ်န့ၣ် တၢ်လၢအထုးန့ၢ်ဒီးတၢ်လၢအကွဲန့ၢ်အဝဲသ့ၣ်ဝဲဒၣ်အါမးလီၤ. အဃိန့ၣ်ဒီးလၢတၢ်အံၤအဖီခိၣ်န့ၣ်န့ၣ် ကဘၣ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ် ဒ်လံာ်ယိၤဘးအဆၢဒိၣ် 22 အဆၢဖိ 21 လီၤ. ပကဘၣ်ရ့လိာ်ပသးဒီးယွၤ, ဒီးပကဘၣ်သ့ၣ်ညါဝဲဒၣ်ကစၢ်ယွၤလၢပကျဲ, အန့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်ခီၣ်ထံးတပတီၢ်န့ၣ်န့ၣ် မ့ၢ်ဝဲဒၣ် ရ့ဒီးယွၤ, လဲၤဒီးယွၤ, အိၣ်ဘူးဒီးယွၤလီၤ. ရ့ဒီးယွၤ, ဒီးပကဘၣ်လဲၤဒီးယွၤ, ဒီးပကဘၣ်အိၣ်ဘူးဒီးကစၢ်ယွၤန့ၣ်လီၤ. ပမ့ၢ်ကွၢ်က့ၤ လၢပတၢ်အိၣ်မူလၢဟီၣ်ခိၣ်အံၤ ပဘၣ်ရ့လိာ်ဘၣ်ထွဲဒီးပှၤအါမး, လၢတၢ်ရ့လိာ်ဘၣ်ထွဲသ့ၣ်တဖၣ်အဖီခိၣ် လၢအပတီၢ်အပတီၢ်ဒၣ်ဝဲအသိးန့ၣ်ဒီး တနံၤညါအံၤ တၢ်အိၣ်မူလၢတၢ်ရ့ဒီးကစၢ်ယွၤမ့ၢ်တၢ်လၢအရ့ဒိၣ်လီၤ. လၢသူၣ်ဘီၣ်သးစၢ်အတၢ်အိၣ်မူအတၢ်လဲၤခီဖျိအဖီခိၣ်, တၢ်ဂ့ၢ်အခီၣ်ထံးတမံၤဒ်န့ၣ်န့ၣ် ဒ်သိးမုၢ်ကပတဲလၢတၢ်ရ့ဒီးယွၤ, လဲၤဒီးယွၤ ဘူးဒီးယွၤအဖီခိၣ်န့ၣ်န့ၣ် ပကဘၣ်ရ့ဒီးကစၢ်ယွၤ ခီဖျိလၢတၢ်ဖးကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. တၢ်အိၣ်ဝဲဒၣ်အါမး လၢပတဲဝဲဒၣ် တၢ် ဒ်သိးပယီၤဖိတဲ အတုဒီးအစစ်, ဖဲလၢ အတု ပေါ်တဲ့အချိန်မှာ အစစ်တွေက အတုဖြစ်သွားတယ် တၢ်ကွဲးဖိဝဲဒၣ်တခါပေါ့နော်. အဃိဒီး တနံၤညါအံၤ လၢတၢ်အမ့ၢ်အတီဒီးတၢ်တမ့ၢ်တတီအဘၢၣ်စၢၤန့ၣ်န့ၣ် ဒီးပဘၣ်သ့ၣ်ညါဝဲဒၣ် မုၢ်မဆါတနံၤညါအံၤ ခီဖျိလၢ တၢ်တမ့ၢ်တတီသ့ၣ်တဖၣ်အါတလၢအဃိသတးဒီး တၢ်မ့ၢ်တၢ်တီန့ၣ်န့ၣ် ပဆိကမိၣ်က့ၤဝဲဒၣ်လၢ တၢ်တမ့ၢ်တတီသ့ၣ်တဖၣ် အိၣ်ဝဲဒၣ်စ့ၢ်ကီးလၢ သူၣ်ဘီၣ်သးစၢ် အတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီးတၢ်လၢ ကဒုးပဲာ်ဖးနီၤဖးက့ၤပှၤလၢ တၢ်မ့ၢ်တၢ်တီဒ်န့ၣ်န့ၣ် မ့ၢ်ဒၣ်ထဲကစၢ်ယွၤအကလုၢ်ကထါအဃိန့ၣ်ဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ်ဒုးအလီၢ်လၢပကဘၣ်ပာ်သူၣ်ပာ်သး လၢတၢ်ရ့ဒီး ကစၢ်ယွၤခီဖျိလၢတၢ်ဟံးန့ၢ်အကလုၢ်ကထါဒီး အဝဲအနီၢ်ကစၢ်ဒၣ်ဝဲ ကဒုးနၢ်ပၢၢ်က့ၤပှၤလၢတၢ်မ့ၢ်တၢ်တီသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒီးလၢသူၣ်ဘီၣ်သးစၢ် တၢ်အိၣ်မူတၢ်ရ့ဒီးယွၤအဖီခိၣ်န့ၣ်န့ၣ် ကဘၣ်အိၣ်စ့ၢ်ကီးဒီး တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်အစၢသ့ၣ်တဖၣ် လၢ ပဃု ဒီးပတနၢ်ပၢၢ်အဆၢကတီၢ်န့ၣ် ပကဘၣ်ဃ့တၢ်အစၢလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလၢမးသဲ အဆၢဒိၣ် 6 အဆၢဖိ 5 န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢအကတၢၢ် လံာ်မးသဲအဆၢဒိၣ် 6 ဒီးဖဲလၢအကတၢၢ်အဆၢဖိ 6 န့ၣ်န့ၣ် ပာ်ဖျါဝဲဒၣ် မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး လဲၤနုာ်လၢနဒၢးပူၤ ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤနၤတၢ်လီၤ. ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါအုၣ်သး ဒီးဖဲန့ၣ်ဖဲ လံာ်ယၤကိာ်အဆၢဒိၣ် 5 အဆၢဖိ 16 စ့ၢ်ကီး, ပှၤအတီအလိၤအတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢတၢ်ရ့ဒီးယွၤအဖီခိၣ်န့ၣ် ကဘၣ်အိၣ်စ့ၢ်ကီးဒီး တၢ်ဖးကစၢ်အကလုၢ်ကထါ ဒီးတၢ်ဃ့ထုကဖၣ်အသိးန့ၣ်ဒီး ကဘၣ်လဲၤတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. တနံၤညါအံၤ ပမ့တမ့ၢ်ဒၣ်လၢ ပလဲၤတၢ်ဒီးကစၢ်ယွၤဘၣ်ဒီး တၢ်အိၣ်မူလၢတၢ်တဂၢၢ်တကျၢၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် တမ့ၢ်တၢ်အညီလၢပဂီၢ်စ့ၢ်ကီးဘၣ်. ပမ့ၢ်ကွၢ်က့ၤဝဲဒၣ်ဖဲလၢ တၢမိၤၡ့အဆၢဒိၣ် 5 အဆၢဖိ 22 ဒီးတုၤလၢ 24 န့ၣ်န့ၣ် ပာ်ဖျါဝဲဒၣ်စီၤဃနိာ်အတၢ်အိၣ်မူ လၢအတၢ်လဲၤတၢ်ဒီးယွၤ, ဒီးကစၢ်ယွၤပာ်ပနီၣ်ဝဲဒၣ်တၢ်အိၣ်မူလၢအဘၣ်ယွၤအသးအသိးန့ၣ်ဒီး တနံၤညါအံၤ ဒ်ပပၢ်သရၣ်ဒိၣ် တဘျီဘၣ်တဘျီအဝဲတၢ်ဟ့ၣ်ခီဟ့ၣ်နီၤအသိး, မ်ပကမ့ၢ်ဝဲဒၣ်ခ့ခါ စီၤဃနိာ်, ပကမ့ၢ်ဘၣ်ဝဲဒၣ်ခ့ခါစီၤဃနိာ်သ့ၣ်တဖၣ်, ဒ်ကစၢ်ယွၤက recommend ပှၤလၢပမ့ၢ်ဝဲဒၣ်ပှၤအတီအလိၤလၢ ပှၤအါဂၤအကျါ, ဒ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ် တၢ်အိၣ်မူတၢ်လဲၤခီဖျိ လၢပှၤအါဂၤအဖီခိၣ်န့ၣ်န့ၣ် ကဘၣ်မ့ၢ်စ့ၢ်ကီးဝဲဒၣ်လၢ ကစၢ်ယွၤပာ်ပနီၣ်ပှၤသ့ မ့ၢ်တၢ်လၢအရ့ဒိၣ်လၢပဂီၢ်စ့ၢ်ကီးန့ၣ်လီၤ. လံာ်တကျိၤတဲဝဲဒၣ် တၢ်ဖံးတၢ်မၤ လၢနမၤအီၤ အဘူးအလဲမ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် မ့မ့ၢ်တၢ်ဖံးတၢ်မၤလၢအဒုးယံၤဒီးနၤဒီးယွၤန့ၣ် ဆိကတီၢ်တက့ၢ်. ဘၣ်မနုၤအဃိလဲၣ်န့ၣ် တမ့ၢ်တၢ်ဘၣ်ကစၢ်ယွၤအသးဘၣ်. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တဘျီတဘျီလၢသူၣ်ဘီၣ်သးစၢ်အပတီၢ် လၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ်န့ၣ် လၢဘၣ်ဖံးဘၣ်မၤတၢ်အဆၢကတီၢ်န့ၣ်န့ၣ် တုၤဒၣ်လဲာ်အိၣ်ဘှံးနံၤဧိၤတၢ်အိၣ်ဒၣ်လဲာ်န့ၣ်န့ၣ် ဘၣ်မၤဝဲသ့ၣ်အိၣ်ဝဲဒၣ်, ဒီးတဘျီတခီၣ်န့ၣ်န့ၣ် တုၤဒၣ်လဲာ်ဟ့ၣ်ဆၢကတီၢ် လၢကစၢ်ယွၤတန့ၢ်န့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဝဲအံၤအဖီခိၣ်န့ၣ်န့ၣ် အလီၢ်လၢသူၣ်ဘီၣ်သးစၢ်သ့ၣ်တဖၣ် ကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီး ပကဘၣ်အိၣ်ဘူးဒီးယွၤလီၤတံၢ်လီၤဆဲးလၢပတၢ်အိၣ်မူပူၤ, တနံၤညါအံၤ ပမ့ၢ်တအိၣ်ဘူးဘၣ်ဒီးကစၢ်ယွၤဒ်န့ၣ်န့ၣ်, ဒီးမုၣ်ကီၤလံၢ်လၢကဂုာ်ဖျိဆူၣ်ပတၢ်အိၣ်မူလၢကမၤဟးဂီၤကွံာ်ပတၢ်အိၣ်မူန့ၣ်န့ၣ် အိၣ်ဒၣ်လၢပဃၢၤဝးဝးန့ၣ်လီၤ. အဃိဒီး ပှၤလၢအပာ်ယွၤလၢအမဲာ်ညါတထံၣ်ဃီ, ဒီးကစၢ်ယွၤတလဲၤသဒၣ်အီၤဘၣ်နီတဘျီန့ၣ်န့ၣ်, ကစၢ်ယွၤအကလုၢ်ကထါအုၣ်အသးစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ အယူၢ် 16 အဆၢဖိ 8 န့ၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. ဒီးပှၤလၢအထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ဒီးသူၣ်အုးသးအုးက့ၤလၢအတၢ်အိၣ်မူပူၤစ့ၢ်ကီးနာ်က့န့ၣ်န့ၣ်, လၢအဝဲအတၢ်ပီၢ်ယွၤအံၤအဖီခိၣ်န့ၣ်န့ၣ်, ကစၢ်ယွၤတူၢ်လိာ်စ့ၢ်ကီးန့ၣ်လီၤ. တဘျီတဘျီလၢသူၣ်ဘီၣ်သးစၢ်အပတီၢ်, ဒီးပလုၢ်ဘၣ်ပသး ပမၤဒၣ်ပတၢ်သ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်, တၢ်ပီၢ်ယၢ်န့ၣ် မ့ၢ်တၢ်လၢကစၢ်ယွၤဘၣ်အသးအသိးန့ၣ်ဒီး, ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်ထါစံးထီၣ်ပတြၢၤ 34 ဆၢဖိ 18 န့ၣ်, ယွၤအိၣ်ဘူးဒီးယၤ, ပှၤလၢအသူၣ်ကၢ်သးလီ, ဒီးပှၤလၢအပီၢ်ယၢ်လီၤက့ၤအသးန့ၣ် အုၣ်က့ၤခီၣ်က့ၤဝဲလီၤ. ပထံၣ်ဘၣ်က့ၤဝဲဒၣ်ကစၢ်ယွၤ ကလုၢ်ကထါအုၣ်အသး, အဃိန့ၣ်ဒီး လၢပတၢ်လဲၤ, ဒီးပသ့ၣ်ညါလၢပယံၤဒီးယွၤလံအဖီခိၣ်န့ၣ်န့ၣ်, ပကဘၣ်ဆိကမိၣ်က့ၤလီၤပသး, ဒီးပကဘၣ်ဟဲက့ၤသုးဘူးက့ၤပသးဆူကစၢ်ယွၤအဂီၤထံးမဲာ်ညါ, ဒ်ပခရံာ်တၢ်အိၣ်ဖှိၣ်အိၣ်ဒီးအတၢ်တိာ်ထူအသိးန့ၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးသးဆူသုအိၣ်လီၤအသိးန့ၣ်ဒီး, မ့ၢ်ဝဲဒၣ် ယွၤအကလုၢ်ကထါသ့ၣ်တဖၣ်လၢအိၣ်သူၣ်လီၤအသး လၢပတၢ်အိၣ်မူပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလၢထါစံးထီၣ်ပတြၢၤအယုၢ် 145 အဆၢဖိ 18 န့ၣ်, ကယဲၢ်ပှၤလၢအကိးထီၣ်ယွၤ, ဒီးကယဲၢ်ပှၤလၢအကိးထီၣ်လၢတၢ်မ့ၢ်တၢ်တီခဲလၢာ်န့ၣ်, ယွၤအိၣ်ဘူးဒီးအီၤလီၤ. ဒ်အတၢ်ဂ့ၢ်ခီၣ်ထံးတဲပှၤ, ရ့ဒီးယွၤ, လဲၤဒီးယွၤ, အိၣ်ဘူးဒီးယွၤအသိးန့ၣ်ဒီး, တနံၤညါအံၤ လၢပသူၣ်ဘီၣ်သးစၢ်အပတီၢ်, ကဘၣ်မ့ၢ်ပှၤသ့ၣ်တဖၣ်လၢ အရ့ဒီးယွၤ, လဲၤတၢ်ဒီးကစၢ်ယွၤ, ဒီးပကဘၣ်အိၣ်ဘူးလၢကစၢ်ယွၤဘူးဘူးတံၢ်တံၢ်, ဒ်သိးဒီးပတၢ်အိၣ်မူ တတုၤဆူတၢ်ဟးမုၢ်ဟးဂီၤတဂ့ၤအဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤ လၢအမ့ၢ်ဝဲဒၣ် ဖဲလၢလံာ်တၢ်ကတိၤဒိ ဆၢဒိၣ် 3 အယုၢ် 6 န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လီၤ. သန့ၤနသးလၢယွၤလၢနသးဒီဖျၢၣ်ညါ, သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. အဝဲဒၣ်ကမၤလိနကျဲလီၤ. တၢ်သန့ၤဒုးအိၣ်ဝဲဒၣ်အါမးလီၤ. လၢသူၣ်ဘီၣ်သးစၢ်အပတီၢ်, လၢပဂံၢ်ပဘါ, လၢပတၢ်ဃံတၢ်လၤ, ဒီးလၢပတၢ်ထူးတၢ်တီၤ, ဒီးပတၢ်ကူၣ်သ့ကူၣ်ဘၣ်သ့ၣ်တဖၣ်အဖီခိၣ်န့ၣ်န့ၣ်, တၢ်သန့ၤအိၣ်ဝဲဒၣ်အါမးလီၤ. တနံၤညါအံၤဒုးကစၢ်ယွၤအကလုၢ်ကထါဒုးတဲပှၤလီၤတံၢ်လီၤဆဲး, ဖဲလၢလံာ်တၢ်ကတိၤဒိအဆၢဒိၣ် 3 ဒီးယုၢ် 6 န့ၣ်န့ၣ်, မ့ၢ်ဝဲဒၣ် စီၤၡလိၤမိၣ်အတၢ်သိၣ်လိပှၤန့ၣ်လီၤ. သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. တနံၤညါအံၤတၢ်အိၣ်မူ တၢ်သန့ၤ ကဘၣ်မ့ၢ်တၢ်သန့ၤလၢအလီၤတံၢ်လီၤဆဲး, လၢဟ့ၣ်ပှၤတၢ်ဂၢၢ်တၢ်ကျၢၤ, တမ့ၢ်ထဲလၢခဲအံၤတဃၣ်ဘၣ်, ခဲကိာ်တဃၣ်ဒၣ်လဲာ်န့ၣ်န့ၣ်, ကဘၣ်မ့ၢ်ဝဲဒၣ်တၢ်လီၤတံၢ်လီၤဆဲး, ဒီးကဘၣ်မ့ၢ်ဝဲဒၣ်တၢ်ဂၢၢ်ဂၢၢ်ကျၢၤကျၢၤလၢပဂီၢ်န့ၣ်, ပကဘၣ်သ့ၣ်ညါစ့ၢ်ကီးန့ၣ်လီၤ. သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. တနံၤညါအံၤခီဖျိလၢတၢ်အိၣ်မူ ပတၢ်မၤလိအပတီၢ်သ့ၣ်တဖၣ်အဖီခိၣ်, ဒီးပဆိကမိၣ်လီၤပသးဒၣ်ဒ်သိးဒီး ပအိၣ်ဒီးတၢ်ကူၣ်ဘၣ်ကူၣ်သ့အလၢအပှဲၤအသိးဒီးန့ၣ်, ပကူၣ်ပဆး, ဒီးပကူၣ်ထီၣ်ဖးလီၤဒၣ်ဒ်အသးဒၣ်ဝဲ တဘျီဘျီအိၣ်ဝဲဒၣ်လီၤ. တၢ်လၢသူၣ်ဘီၣ်သးစၢ်အဆၢကတီၢ်န့ၣ်န့ၣ် ပလဲၤခီဖျိဘၣ်ဝဲဒၣ် ပအဲၣ်ပတံၤသကိးအါန့ၢ်ဒံး ပှၤလၢဘၣ်ထွဲဒီးပှၤခီဖျိလၢပဟံၣ်ဖိဃီဖိ, ပဟံၣ်ဖိဃီဖိအတၢ်စံးတၢ်ကတိၤအတၢ်ဟ့ၣ်ကူၣ်အတၢ်တဲန့ၣ်န့ၣ် ဘၣ်ဘျီခီန့ၣ်န့ၣ် ပတပာ်လုၢ်ပာ်ပှ့ၤထဲ ပတံၤဖိသကိးဖိသ့ၣ်တဖၣ်အတၢ်စံးတၢ်ကတိၤ အခါသ့ၣ်သ့ၣ်န့ၣ်အိၣ်ဝဲဒၣ်လီၤ. အဃိန့ၣ်ဒီး လၢအကျါန့ၣ်မးန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဟံးန့ၢ်တၢ်ကူၣ်တၢ်ဆးလၢကစၢ်ယွၤလၢလၢပှဲၤပှဲၤ လၢပတၢ်အိၣ်မူခါဆူမဲာ်ညါအဂီၢ်န့ၣ်လီၤ. လၢပတၢ်အိၣ်မူပတၢ်လဲၤကျဲခဲလၢာ်အပူၤဒုန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအသ့ၣ်ညါယွၤ လၢပကျဲခဲလၢာ် လၢတၢ်လဲၤတၢ်က့ၤ လၢတၢ်ဆၢတဲာ်ဆ့ၣ်နီၤဒီးတၢ်ဖံးတၢ်မၤခဲလၢာ်အဖီခိၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ ဒ်စီၤၡလိၤမိၣ်အဝဲအတၢ်သိၣ်လိပှၤအသိးန့ၣ်လီၤ. ပဘၣ်မ့ၢ်ပှၤသ့ၣ်တဖၣ်လၢ အဒိးအးလီၤက့ၤပတၢ်အိၣ်မူလၢကစၢ်ယွၤအစုပူၤလၢလၢပှဲၤပှဲၤ, အန့ၣ်မးဒီး ပကမ့ၢ်ပှၤသ့ၣ်တဖၣ်လၢ အသၣ်ထီၣ်တၤသၣ်လၢ အဂ့ၤစ့ၢ်ကီးန့ၣ်လီၤ. ပကမ့ၢ်ပှၤသ့ၣ်တဖၣ်လၢအသးထီၣ်တၤသၣ်လၢအဂ့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢတၢ်အိၣ်သးတၢ်အံၤသ့ၣ်တဖၣ်အဖီခိၣ်န့ၣ်န့ၣ် မ့ၢ်ဒၣ်ထဲလၢ တၢ်ဘၣ်ထွဲဒီးကစၢ်ယွၤလီၤ. လံာ်ယိၤဟၣ်အဆၢဒိၣ် 15 ဆၢဖိ 5 စ့ၢ်ကီးန့ၣ် ပာ်ဖျါဝဲဒၣ် မ့တမ့ၢ်ဘၣ်လၢကစၢ်ယွၤဘၣ်ဒီး ပမၤတၢ်မနုၤမးတသ့ဘၣ်န့ၣ်န့ၣ် လံာ်စီဆှံအုၣ်အသးအသိးဒီး လၢသူၣ်ဘီၣ်သးစၢ်အဆၢကတီၢ်အံၤဒၣ်လဲာ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သူၣ်လီၤအသးလၢကစၢ်ယွၤအပူၤလၢလၢပှဲၤပှဲၤ, အန့ၣ်မးဒီးတၢ်လၢပကူၣ်ထီၣ်ဖးလီၤ တၢ်အိၣ်မူလၢပဆဲးလၢ ပကတုၤဝဲဒၣ်စ့ၢ်ကီးန့ၣ်လီၤ. ဖဲလၢသးစၢ်တၢ်ဒုၣ်တၢ်အီၣ်အဆၢကတီၢ်န့ၣ်န့ၣ် ယပာ်ဖျါထီၣ်ဝဲဒၣ်တၢ်ဂ့ၢ်နွံဘီလၢဘၣ်ထွဲဒီး မ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢသးစၢ်အဂီၢ် အိၣ်ဝဲဒၣ်နွံဘီအံၤစ့ၢ်ကီးန့ၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢတခါန့ၣ်န့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤ, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤ ဒ်ပမ့ၢ်သူၣ်ဘီၣ်သးစၢ်အသိးဒီးန့ၣ် ဒ်သိးမုၢ်ကပတဲလီၤ ပအိၣ်ဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်ဃံတၢ်လၤ, တၢ်ကူၣ်ဘၣ်ကူၣ်သ့ အဆၢကတီၢ်န့ၣ်န့ၣ် ပဆိကမိၣ်လီၤသးဒၣ်လၢပဂီၢ်လီၤ. ပဆိကမိၣ်လီၤသးဒၣ်လၢပဂီၢ်လီၤ. မၤကယကွၢ်ဝဲဒၣ် လံာ်ဆၢကတီၢ် ယဃုလံာ်ဒီး ယထံၣ်ဘၣ်ဝဲဒၣ် ပိာ်မုၣ်ဖိ သးအိၣ် 20 ဘျဲၣ်ဖိတဂၤ အဝဲဘၣ်သ့ဝဲဒၣ်အကလံၣ်, ဘၣ်သ့ဝဲဒၣ်အကလံၣ်တဘျီန့ၣ်န့ၣ် အနီၢ်ကစၢ်န့ၣ်န့ၣ် ဃဲၤလီၤဒီဂၤညါ, အဟၢဖၢန့ၣ်န့ၣ် ကဖိ, ဒီးပှၤသံကွၢ်အီၤ, ပှၤသံကွၢ်အီၤ လၢနတၢ်တူၢ်ဘၣ်ခီၣ်ဘၣ်အံၤအဖီခိၣ်န့ၣ်န့ၣ် နပာ်နသးဒ်လဲၣ်. အဝဲတဲဝဲဒၣ် သးပာ်သးသးလၢ သးအဲၣ်ဒိးမူအဖီခိၣ်ဒီး သးပာ်ဆူၣ်သးသးလီၤ. အသက်ရှင်ချင်လို့, အဲၣ်ဒိးတဲဝဲဒၣ်လၢ အသက်ရှင်ချင်လို့ စွန့်ပြီးတော့ အားယူထားတယ်ပေါ့နော်. ဒ်သိးယကမူအဂီၢ်န့ၣ်န့ၣ် ယသးစူၢ်လၢဟံးန့ၢ်တၢ်ဂံၢ်တၢ်ဘါလီၤ. အဝဲန့ၣ်န့ၣ် လၢအဝဲအတၢ်အိၣ်မူအတၢ်စံးတၢ်ကတိၤအဖီခိၣ်, ဒီးအဝဲတဲဝဲဒၣ် တဘျီခါန့ၣ် သးမ့ၢ်ပှၤလၢအအဲၣ်တၢ်ဃံတၢ်လၤလီၤ. ခဲအံၤသးတကွၢ်မဲာ်ထံကလၤနီတဘျီဘၣ်. ဒီးဖဲလၢသးသူၣ်ဘီၣ်သးစၢ်ခါ သးမၤတၢ်လၢဘၢၣ်န့ၣ်န့ၣ် သးမ့ၢ်ပှၤလၢအအဲၣ်တၢ်ဃံတၢ်လၤ, သးခဲၣ်ဃံခဲၣ်လၤသးသး, ဘၣ်ဆၣ်သနာ်က့န့ၣ် ခဲအံၤန့ၣ်န့ၣ် မဲာ်ထံကလၤန့ၣ်န့ၣ် တဘၣ်ဃးဒီးသးနီတမံၤလၢၤဘၣ်. ပမ့ၢ်ကွၢ်က့ၤ ဘၣ်တၢ်က့ၤဒိလီၤက့ၤဝဲဒၣ်အဝဲလၢ အိၣ်ဆူၣ်အိၣ်ချ့အိၣ်ပှဲၤဂံၢ်ပှဲၤဘါအခါ အတၢ်ဂီၤ, ဒီးအခဲအံၤတူၢ်ဘၣ်ဝဲန့ၣ်န့ၣ် မ့ၢ်တၢ်လၢအလီၤဆီလီၤ. အဃိန့ၣ်ဒီး တနံၤညါအံၤ ပကဘၣ်သ့ၣ်နီၣ်ထီၣ်က့ၤ ပှၤလၢအတ့လီၤပှၤ, ဖဲလၢလံာ်စံၣ်တဲၤတဲလီၤအဆၢဒိၣ် 12 အဆၢဖိ 1 န့ၣ်, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသူဒံးဘၣ်, နသးဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒံးအဖၢမုၢ်န့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ကစၢ်ယွၤဒုးဟ့ၣ်ပှၤတၢ်သဘျ့လီၤ. လၢပသူၣ်ဘီၣ်သးစၢ်အဆၢကတီၢ်န့ၣ်န့ၣ်, ဘၣ်ဆၣ်သနာ်က့န့ၣ်န့ၣ် လၢတၢ်သဘျ့လၢတၢ်ခွဲးတၢ်ယာ်အကတၢၢ်န့ၣ်န့ၣ် ကစၢ်ယွၤအိၣ်ဒီးအတၢ်ဒုးသ့ၣ်နီၣ်ထီၣ်က့ၤပှၤ ဖဲလၢလံာ်စံၣ်တဲၤတဲလီၤအဆၢ 11 အဆၢဖိ 19 န့ၣ်, ဖိသၣ်ခွါဧၢ, လၢနဖိသၣ်ခွါအမုၢ်နံၤဒီးသးခုတက့ၢ်. ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဒီးဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါန့ၣ်, လၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲက့ၤနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. လံာ်စီဆှံဒုးပာ်ဖျါန့ၢ်ပှၤ, ကစၢ်ယွၤဟ့ၣ်ပှၤတၢ်ပျဲလၢလၢပှဲၤပှဲၤ, ဘၣ်ဆၣ်သနာ်က့န့ၣ်န့ၣ် ကတၢၢ်န့ၣ်န့ၣ် ပကဘၣ်သ့ၣ်ညါဝဲဒၣ်လၢတၢ်စံၣ်ညီၣ်အိၣ်ဒ်န့ၣ်လီၤ. ဒီးဖဲလၢပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဆၢကတီၢ်န့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢဃုယွၤလီၤ. အဃုယွၤလီၤ. အဃိဒီး ဖဲလၢဝံယၡါယၤအဆၢဒိၣ် 55 အဆၢဖိ 6 န့ၣ်, ဃုယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. တၢ်အံၤန့ၣ်ပထံၣ်ဘၣ်က့ၤဝဲဒၣ် လၢပမ့ၢ်သူၣ်ဘီၣ်သးစၢ်အဆၢကတီၢ် လၢကစၢ်ယွၤအကလုၢ်လၢဘၣ်ပှၤ လၢပကဘၣ်သ့ၣ်နီၣ်ထီၣ်က့ၤပှၤလၢအတ့လီၤပှၤ, ဒီးပကဘၣ်သ့ၣ်နီၣ်ထီၣ်က့ၤ sorry, တၢ်ဂ့ၢ်ခံမံၤတမံၤန့ၣ်န့ၣ် သ့ၣ်ညါလၢတၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အခီၣ်ထံးန့ၣ်တက့ၢ်. သ့ၣ်ညါလၢတၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အခီၣ်ထံးန့ၣ်တက့ၢ်. လံာ်တၢ်ကတိၤဒိ အဆၢဒိၣ် 9 အဆၢဖိ 10, တၢ်ပျံၤယွၤမ့ၢ်တၢ်ကူၣ်သ့အခီၣ်ထံး, ဒီးတၢ်သ့ၣ်ညါတၢ်စီတၢ်ဆှံတဂၤန့ၣ် မ့ၢ်တၢ်ကူၣ်တၢ်ဆးလီၤ. အဝဲပထံၣ်ဘၣ်က့ၤဝဲဒၣ် လၢမုၢ်မဆါတနံၤညါအံၤ တၢ်ကူၣ်ဘၣ်ကူၣ်သ့လဲၤထီၣ်ဝဲဒၣ်အါမးအသိးန့ၣ်, ဒ်မ့ၢ်ပှၤသးစၢ်အသိး, ပဃုတၢ်ကူၣ်ဘၣ်ကူၣ်သ့လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ခဲလၢာ်ခဲဆ့အခီၣ်ထံးလၢပဃု လၢမုၢ်မဆါတနံၤညါအံၤန့ၣ်န့ၣ် မ့ၢ်ဝဲဒၣ်တၢ်အခီၣ်ထံး မ့ၢ်ယွၤစ့ၢ်ကီးန့ၣ်လီၤ. ဖဲလၢလံာ်တၢ်ကတိၤဒိ အဆၢဒိၣ် 2 အဆၢဖိ 6 န့ၣ်, အဂ့ၢ်ဒ်အံၤ, ယွၤဟ့ၣ်လီၤတၢ်ကူၣ်သ့လီၤ. တၢ်သ့ၣ်ညါဒီးတၢ်သူၣ်ဆးသးဆးထီၣ်ဖျဲးလၢအထးခိၣ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဟးဆှဲးသးစၢ်အတၢ်သူၣ်လီသးကွံ. မုၢ်မဆါတနံၤညါအံၤ တၢ်သူၣ်လီသးကွံအိၣ်ဝဲဒၣ်အါမး, ဒ်သိးမုၢ်ဂၤပတဲလၢနီၢ်ခိ လၢမ့ၢ်ဝဲဒၣ် ဖံးဒီးညၣ်အတၢ်သူၣ်လီသးကွံသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလၢ 2 တံၤမသ့း အဆၢဒိၣ် 2 အဆၢဖိ 22 န့ၣ်, ဒီးဃ့ၢ်ဟးဆှဲး ဖိသၣ်ခွါအတၢ်သးကွံတဖၣ်, ဒီးလူၤတၢ်တီတၢ်လိၤ, တၢ်စူၢ်တၢ်နာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိးအိၣ်ဒီးပှၤလၢအကိးထီၣ်ကစၢ်လၢအသးကဆှီတဖၣ်တက့ၢ်. န့ၣ်ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ အတၢ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢမုၢ်မဆါတနံၤညါအံၤ တၢ်အိၣ်သးသ့ၣ်တဖၣ်အဖီခိၣ် လၢအမ့ၢ်ဝဲဒၣ် မ့တမ့ၢ်ထဲလၢ ပဝဲလၢပှၤစူၢ်က့ၤနာ်က့ၤတၢ်အပူၤ အါအါကလဲာ်ဘၣ်ဆၣ်သနာ်က့န့ၣ်န့ၣ်, လၢပှၤတစူၢ်က့ၤနာ်က့ၤတၢ်အတီၢ်ပူၤ အါအါကလဲာ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်အိၣ်သဃဲၤသဃဲၤ, တၢ်လဲၤသဃဲၤသဃဲၤသ့ၣ်တဖၣ် လၢအမ့ၢ်ဝဲဒၣ် living together သ့ၣ်တဖၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်တၢ်အိၣ်ဝဲဒၣ်အါမး. အဃိန့ၣ်ဒီး ပှၤကွဲးလံာ်တဂၤအဝဲပာ်ဖျါဝဲဒၣ် မုၢ်မဆါတနံၤညါအံၤ သူၣ်ဘီၣ်သးစၢ်အါတက့ၢ်န့ၣ်န့ၣ် မ့ၢ်ဒၣ်လၢ လံာ်စဲပနီၣ်တအိၣ်အဃိသတးဒီး တမ့ၢ်နီၢ်ဒီမါဝၤလီၤ. နမ့ၢ်ကွၢ်က့ၤန့ၣ်န့ၣ် တမ့ၢ်လၢ မုၣ်ကနီၤဖိသၣ်ခွါ စီဆှံအါအါကဲၣ်ဆိးလၢၤဘၣ်. အဝဲသ့ၣ်န့ၣ်န့ၣ် ပာ်ဖျါဝဲဒၣ်တၢ်အိၣ်သးသ့ၣ်တဖၣ်. အဃိန့ၣ်ဒီး ပကဘၣ်သ့ၣ်ညါက့ၤဝဲဒၣ် လၢ ပတၢ်မ့ၢ်တၢ်အိၣ်ဖျါထီၣ်ဝဲဒၣ်စ့ၢ်ကီးလၢ ပတၢ်ရ့တံၤရ့သကိးသ့ၣ်တဖၣ်အဖီခိၣ်နာ်က့န့ၣ်န့ၣ် အိၣ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤ လၢအမ့ၢ်ဝဲဒၣ် တၢ်အိၣ်မူကဲထီၣ်ဒိဂ့ၤတဲာ်ဘၣ်လၢပှၤစူၢ်က့ၤနာ်က့ၤတၢ်ဖိတဖၣ်အမဲာ်ညါ 1 တံၤမသ့း အဆၢဒိၣ် 4 အဆၢဖိ 12 န့ၣ်, နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, တၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤတက့ၢ်. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤတံၤမသ့း လၢဘၣ်တၢ်သိၣ်လိအခီဖျိလၢ စီၤပီလူး လၢအတၢ်အိၣ်မူ ဒ်မ့ၢ်သူၣ်ဘီၣ်သးစၢ်အသိးဒီးန့ၣ် ကဘၣ်မ့ၢ်ပှၤလၢအပာ်ဖျါထီၣ်က့ၤအတၢ်အိၣ်မူသကဲးပဝး ဒ်ကကဲထီၣ်တၢ်ကပီၤ လၢမ့ၢ်ဝဲဒၣ် တၢ်အိၣ်မူလၢတၢ်စံးတၢ်ကတိၤတၢ်ဖံးတၢ်မၤ ဖီခိၣ်သ့ၣ်တဖၣ်အံၤန့ၣ်န့ၣ် စီၤပီလူးပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ပအိၣ်လၢအတၢ်မဲာ်လီၤန့ၣ်န့ၣ် အဝဲသ့ၣ်အထူသနူအိၣ်ဝဲဒၣ်တခါလၢအမ့ၢ်ဝဲဒၣ် မ့ၢ်ထံၣ်လီၤအသးလၢတမူတကိး အဝဲသ့ၣ်တကိးဝဲမံၤဘၣ်. ဆိၣ်ဝဲလၢအမဲာ်ညါဒီးကိးဝဲမံၤ, မ့ၢ်တဲဝဲဒၣ်န့ၣ်န့ၣ် စးထီၣ်ဆိၣ်ဝဲလၢအမဲာ်ညါ, အဝဲသ့ၣ်အထးခိၣ်န့ၣ်န့ၣ် တၢ်ဆိၣ်ဟဲခီဖျိသးလၢညါပူၤမးလီၤ. ကိးလိာ်သးလၢအဝဲသ့ၣ်အဂီၢ်န့ၣ်န့ၣ် တမ့ၢ်တၢ်နီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကနၣ်က့ၤယါန့ၣ်န့ၣ် လၢပဂီၢ်မၤသးဒ်သိး တၢ်အသီ, ဒီးမၤသးဒ်သိးဘၣ်ပှၤတမျိုး, တနီၤနီၤဆိ အိၣ်ကိးဆိလိာ်သးလၢတၢ်ဆိၣ်, ဘၣ်ဆၣ်က့လၢအဝဲသ့ၣ်အဂီၢ်ဒုန့ၣ် သးခုဆိဒီး ဘၣ်ဆၣ်သနာ်က့န့ၣ်န့ၣ် ဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် သူၣ်ဘီၣ်သးစၢ်သ့ၣ်တဖၣ်ဒုန့ၣ်န့ၣ် ပကဘၣ်ပာ်သူၣ်ပာ်သး လၢတၢ်စံးတၢ်ကတိၤ, ဒီးလၢတၢ်အိၣ်မူလၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်, လၢတၢ်အဲၣ်တၢ်ကွံလၢတၢ်စူၢ်တၢ်နာ် တုၤလၢတၢ်စီတၢ်ဆှံအပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ယဲၢ်ထံၣ်တထံၣ်ဒုန့ၣ်န့ၣ် ပကဘၣ်ယူးယီၣ်မိၢ်ပၢ်, ဒီးပာ်လုၢ်ပာ်ပှ့ၤပဟံၣ်ဖိဃီဖိ, ဒ်သိးမုၢ်ဂၤပတဲလီၤ တၢ်လၢသူၣ်ဘီၣ်သးစၢ် ဆၢကတီၢ်န့ၣ်န့ၣ် တၢ်ပာ်လုၢ်ပာ်ပှ့ၤ တံၤဖိသကိးဖိအါန့ၢ်ဒံး တၢ်ပာ်လုၢ်ပာ်ပှ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိ, ဒီးတံၤဖိသကိးဖိအတၢ်စံးတၢ်ကတိၤန့ၣ်န့ၣ် ပှၤနုာ်လၢအနၢ်ပူၤ ဂ့ၤဒိၣ်န့ၢ်ဒံး ဟံၣ်ဃီမိၢ်ပၢ် အတၢ်သိၣ်တၢ်သီသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး အ့းဖ့းစူးအဆၢဒိၣ် 6 အဆၢဖိ 2 ဒီး 3 န့ၣ်, ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်အတီအလိၤ, တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကၢကခိၣ်လၢဟီၣ်ခိၣ်ချၢလီၤ. ဖဲလၢ 1 တံၤမသ့း အဆၢဒိၣ် 5 အဆၢဖိ 4 န့ၣ်, မ်အဝဲသ့ၣ်မၤလိဆူတၢ်ယူးယီၣ်ယွၤလၢအဟံၣ်ဒၣ်ဝဲအပူၤ, ဒီးလိးက့ၤအမိၢ်အပၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘၣ်ယွၤအသးလီၤ. အဝဲန့ၣ်လံာ်စီဆှံပာ်ဖျါထီၣ်ဝဲဒၣ် လၢသူၣ်ဘီၣ်သးစၢ်အဆၢကတီၢ် လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဃုထံၣ်တထံၣ်ဒုန့ၣ်န့ၣ်, သန့ၤနသးလၢယွၤအါန့ၢ် နသန့ၤနသးလၢကျိၣ်စ့. ပဒီးတဲဝဲဒၣ်လၢမုၢ်မဆါတနံၤညါအံၤ ခီဖျိလၢတၢ်ဃုန့ၢ်ကျိၣ်စ့ညီအဃိန့ၣ်ဒီးန့ၣ်န့ၣ်, တၢ်ဘျုးလီၤအသးလၢကျိၣ်စ့သ့ၣ်တဖၣ်အဖီခိၣ်န့ၣ်ဒီး ကဲထီၣ်က့ၤဝဲဒၣ် တၢ်လီၤမုၢ်လီၤမၢ် လၢတၢ်အိၣ်မူ လၢသးသမူအတၢ်လဲၤ, ဒီးတၢ်အိၣ်မူအတၢ်လီၤရၢၢ်လီၤစၢၤသ့ၣ်တဖၣ်န့ၣ် အိၣ်ဝဲဒၣ် ခီဖျိလၢတၢ်လုၢ်ကိလုၢ်ကပာ်, ခီဖျိလၢတၢ်မုာ်ဖံးမုာ်ညၣ်, ခီဖျိလၢတၢ်တၤကျိၣ်တၤစ့သ့ၣ်တဖၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢသူၣ်ဘီၣ်သးစၢ်အတီၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အပာ်သူၣ်ပာ်သးလၢပတၢ်အိၣ်မူပူၤ, လၢပတၢ်သန့ၤကဘၣ်မ့ၢ်ဝဲဒၣ်ကစၢ်ယွၤ, သုတမ့ၢ်လၢတၢ်ထူးတၢ်တီၤကျိၣ်စ့ လၢပထံၣ်လၢပမဲာ်အံၤအဖီခိၣ်တဂ့ၤ. 1 တံၤမသ့း အဆၢဒိၣ် 6 အဆၢဖိ 17, မၤလိာ်ပှၤအထူးအတီၤ လၢတၢ်အိၣ်လၢခိအံၤ, လၢအသုတပာ်ထီၣ်ထီအသး, ဒီးသနံၤသန့ၤအသးလၢတၢ်ထူးတၢ်တီၤ လၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ်ထူးထူးတီၤတီၤ လၢပကမုၢ်လၢ်လၢအပူၤန့ၣ် ပကမုၢ်လၢ်လၢအပူၤန့ၣ်တဂၤတက့ၢ်. အဝဲအဲၣ်ဒိးတဲဝဲဒၣ်လၢလံာ်စီဆှံတတီၤအံၤန့ၣ်န့ၣ် ပသုတပာ်ကဖၢလၢၤဘၣ်ပသးလၢပတၢ်ထူးတၢ်တီၤသ့ၣ်တဖၣ်အံၤအဖီခိၣ်တဂ့ၤ. မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. တၢ်ဂ့ၢ်အကတၢၢ်တမံၤ လၢတၢ်ဂ့ၢ်နွံထံၣ်အံၤန့ၣ်န့ၣ်, ပာ်ဖှိၣ်ယွၤအကလုၢ်ကထါလၢနသးကံၢ်ပူၤ, တနံၤညါအံၤ လၢသူၣ်ဘီၣ်သးစၢ်အတီၤလၢပကလဲၤတၢ်လၢပတၢ်အိၣ်မူ ကဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤ, လံာ်ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်မၤနၢၤတဂ့ၤလီၤ. ဒီးထါစံးထီၣ် ပကထံၣ်ဘၣ်က့ၤဝဲဒၣ် ထါစံးထီၣ်ပတြၢၤ 119 အဆၢဖိ 105 န့ၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်ကထါ တၢ်ဂ့ၢ် ဃုထံၣ်နွံထံၣ် လၢပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပတၢ်အိၣ်မူ ပကလဲၤတၢ် မ့တမ့ၢ်ဘၣ်လၢယွၤဘၣ်ဒီး ပမၤတၢ်နုၤမးတသ့န့ၣ် ပကဘၣ်သ့ၣ်ညါ, ဒီးလၢအဖီခိၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအရ့ဒီးယွၤ လဲၤဒီးယွၤ အိၣ်ဘူးဒီးကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢ အသန့ၤသးလၢကစၢ်ယွၤလၢလၢပှဲၤပှဲၤ, ဒီးပကမ့ၢ်ပှၤသ့ၣ်တဖၣ်လၢ အဒိးအးလီၤက့ၤပတၢ်အိၣ်မူပတၢ်လဲၤကျဲလၢကစၢ်ယွၤစုပူၤလၢလၢပှဲၤပှဲၤလၢကစၢ်ယွၤကနဲၣ်ပှၤကျဲဒီး လၢသးစၢ်အဂီၢ်လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢတၢ်ဂ့ၢ်နွံထံၣ်အဖီခိၣ်န့ၣ် ကမ့ၢ်ဝဲဒၣ်တၢ်အိၣ်မူ တၢ်လဲၤ ကကဲထီၣ်ဘၣ်က့ၤဒံးတၢ်မၤန့ၢ်မၤနၢၤ လၢသူၣ်ဘီၣ်သးစၢ်အတီၤကိးဒံနီၢ်ဂၤဒဲးအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလၢမုၢ်တဂီၤအံၤတဆံးတက့ၢ်န့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပပုၢ်သရၣ်လၢဟ့ၣ်ခီဟ့ၣ်နီၤ ပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိလီၤ. အခဲအံၤပနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးလီၤ. စံးဘျုးဘၣ်သူၣ်ဘီၣ်သးစၢ် လၢအမ့ၢ်ဝဲဒၣ် ခဲမုၢ်ဆ့ၣ်ခိၣ်နၢ်သ့ၣ်တဖၣ် လၢစံးထီၣ်ပတြၢၤ ဒီးမၤလၤကပီၤကစၢ်ယွၤ ဒီးဒုးသ့ၣ်နီၣ်ထီၣ်ပှၤကိးဂၤဒဲး သးစၢ်သးပှၢ် လၢပဘၣ်မၤသကိးတၢ် လၢအသးခုကစီၣ်အတၢ်ဖံးတၢ်မၤအပူၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် ဂ့ၤကညးဆိပာ်လၢပမၤမ့ၢ် သရၣ်မုၣ်တဝါခိၣ်ဖီ အဝဲဒၣ်ဘါထုကဖၣ်တၢ် ဒီး ပကသ့ၣ်နီၣ်ဘၣ်ပှၤလၢအချုးန့ၢ်နွံအိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် အိၣ်ဝဲအါမးအကျါ ဒီးပှဲၤပှၤလၢပသ့ၣ်ညါတနီၤလၢပအဲၣ်ဒိးပာ်ဖျါ ဒီးတနံၤညါအံၤန့ၣ် ပအိၣ်ဒီး ပဖိမုၣ် တၢ်ဟ့ၣ်လၢပှဲၤ အဖိခွါ ဖိခွါတၢ်ဟ့ၣ်လၢပှဲၤလၢအချုးန့ၢ်နွံအိၣ်ဖျဲၣ်ဆၢက့ၤ ယဲၢ်ဝီတဝီ ဒီးဒ်န့ၣ်အသိး ပဖိမုၣ် တၢ်ထုကဖၣ်အမူ sorry တၢ်မုၢ်လၢ်အမူ ဖိမုၣ်တၢ်မုၢ်လၢ်အမူ ဒီးပဖိမုၣ် Angela အောင် အဝဲဒၣ် ချုးန့ၢ်နွံအိၣ်ဖျဲၣ်ဆၢက့ၤ ယဲၢ်ဝီတဝီ ဒီး ကိၣ်ရှ့ၣ်ကၠံ တနံၤညါအံၤ ပဝဲၢ်ခွါကိၣ်ရှ့ၣ်ကၠံ ပဝဲၢ်ခွါကိၣ်ကျိၣ်ကွဲၤထူ အဝဲဒၣ်စ့ၢ်ကီး ချုးန့ၢ်နွံအိၣ်ဖျဲၣ်ဆၢက့ၤ ဒီး တလါညါအံၤဒုး ပှၤလၢအချုးန့ၢ်နွံအိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်အါမး ဘၣ်ဆၣ်တနံၤညါအံၤ ပှၤလၢအချုးန့ၢ်နွံအိၣ်ဖျဲၣ်ဆၢက့ၤသ့ၣ်တဖၣ် ပသ့ၣ်ညါ အိၣ်ဒၣ်စှၤဂၤလီၤ. ဖိခွါ တၢ်ဟ့ၣ်လၢပှဲၤ ဒီးပဖိမုၣ်တၢ်မုၢ်လၢ်အမူ အမူဖိ ဒီးပဖိမုၣ်ဝၤဝဲဖိသ့ၣ်တဖၣ် ပဆၢဂ့ၤဆၢဝါဘၣ်အဝဲသ့ၣ်ဃုာ်ဒီးကိၣ်ရှ့ၣ်ကၠံ ဒီးပမၤမ့ၢ်သရၣ်မုၣ် ခဲကၢၢ်လၢတၢ်ထုကဖၣ် ကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်အမဲာ်ညါန့ၣ် အိၣ်စ့ၢ်ကီးဒီး ဖိဆံးသ့ၣ်တဖၣ် လၢပကသ့ၣ်နီၣ်လီၤလီၤဆီဆီအဝဲသ့ၣ်, အခဲအံၤန့ၣ် ပဝဲၢ်သရၣ်စၣ်စံ ဖိဒိၣ်ခွါလၢအမ့ၢ်ဝဲဒၣ် David Long, David Long အဝဲစ့ၢ်ကီးန့ၣ် အိၣ်လၢဝ့ၢ်တကူၣ်, မနၤကၢၢ်န့ၣ် ယဆၢဖိလၢသရၣ်စၣ်စံအိၣ်န့ၣ် တဲဝဲဒၣ် ကဘၣ်လဲၤဒိဝဲဒၣ် တၢ်မနုၤလဲၣ် သံလိုက်ဓာတ်မှန်, သံလိုက်ဓာတ်မှန် အဃိသတးန့ၣ်ဒီး သ့ၣ်နီၣ်ဘၣ်စ့ၢ်ကီး ပဖိခွါဖိ David Long လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဖိခွါ တၢ်ထုကဖၣ်မူ အဝဲစ့ၢ်ကီး ဘၣ်အိၣ်ဝဲဒၣ်ကသံၣ် မ့ၢ်တၢ်လၢအဆူၣ်လီၤ. သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးတၢ်ထုကဖၣ်လၢပကသ့ၣ်နီၣ်ဆၢဂ့ၤဆၢဝါဒ်န့ၣ် တနံၤညါအံၤ တံာ်သး ဒီးပပုၢ်ဒ့ခွါ သရၣ်ရွှေသ့ၣ်တဖၣ် အဝဲသ့ၣ် လဲၤလီၤအိၣ်က့ၤဝဲဒၣ် ပဒီပုၢ်ဝဲၢ်လၢ ပှၤကညီဘျၢထံယွၤအံၤ ပီညါဖၠၣ်စိမိ အပုၢ်သ့ၣ်တဖၣ် အဃိဒီးတၢ်လဲၤတၢ်က့ၤခဲလၢာ် ကစၢ်ကဆှၢအဝဲသ့ၣ် ကလဲၤထူၣ်က့ၤထူၣ်ဘၣ်ဂ့ၤဘၣ် ခဲက့ၤထူၣ်ဘၣ်ဂ့ၤဂ့ၤဘၣ်ဘၣ် ပလိၣ်ပကသ့ၣ်နီၣ်စ့ၢ်ကီးလၢ တၢ်ထုကဖၣ်န့ၣ်တက့ၢ်. တနံၤညါအံၤပအိၣ်ဒီးပိာ်မုၣ်ကရၢ လၢတၢ်ဘူၣ်တၢ်ဘါ ဒ်န့ၣ်အသိး အိၣ်စ့ၢ်ကီးဒီး ဖိဆံး ဖိသၣ်သ့ၣ်တဖၣ် လၢအဝဲသ့ၣ် တၢ်မၤလိကစၢ်အကလုၢ်ကထါဒီးတၢ်သုးကျဲၤကၠီတၢ်သးဝံၣ်လၢဟါ 1 နၣ်ရံၣ်အဆၢကတီၢ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီး 9 နၣ်ရံၣ်အဆၢကတီၢ်န့ၣ်ဒီး ပအိၣ်ဒီး ပ ခရစ်ယာန်ဂိုဏ်းပေါင်းစုံ ဒီးတၢ်ဘူၣ်သကိးဘါသကိးတၢ်တဘျီဃီ ပကမၤ သရၣ်ဒိၣ်ဒီးဒူၣ်ဖိထၢဖိသ့ၣ်တဖၣ် အိၣ်ဒီးတၢ်စံးဘျုး တၢ်ဆၢဂ့ၤ တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါခီဖျိလၢဖိမုၣ်ဖိလၢအချုးန့ၢ်နွံအိၣ်ဖျဲၣ်ဆၢက့ၤ ဒီး တၢ် တနွံညါအံၤန့ၣ် ပအိၣ်ဒီး သူၣ်ဘီၣ်သးစၢ်သ့ၣ်တဖၣ် ဒ်အမ့ၢ်ဝဲၤကျိၤသးစၢ်တၢ်မၤအဂီၢ် မုၢ်နံၤနွံ သ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. တၢ်ဂ့ၢ်အဂုၤအဂၤသ့ၣ်တဖၣ် ပသရၣ်မုၣ်စ့ၢ်ကီးသ့ၣ်ညါဝဲလၢလၢပှဲၤပှဲၤလီၤ. အဃိဒီး တချုးလၢပလဲၤဒ်လၢတၢ်ထုကဖၣ်န့ၣ် ပအိၣ်ဒီး ကိၣ်လၢအမ့ၢ်ဝဲဒၣ် birthday cake အဃိသတးန့ၣ်ဒီး ပကလဲၤဆူတၢ်ဆၢဂ့ၤဆၢဝါဒီးတၢ်ကူးလီၤ birthday cake လၢအဆိကတၢၢ် အဝံၤမးဒီး ကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ပကွဲမုာ်ဘၣ် ဖိခွါဖိတၢ်ဟ့ၣ်လၢပှဲၤ လၢကဟဲထီၣ် ဒီးကူးလီၤကိၣ် ညါညါသရၣ်မုၣ်စၢ်လါမုၣ် အဝဲဒၣ်ကတီခိၣ်ရိၣ်မဲဆၢလၢတၢ်ကူးလီၤကိၣ် မ့ၢ်ဝံၤဒီးပှၤကိးဂၤဒဲး ပကဆၢဂ့ၤဆၢဝါလၢ Happy Birthday တၢ်သးဝံၣ်န့ၣ်တက့ၢ်. အဆိကတၢၢ်န့ၣ် ပကဂ့ၢ်န့ၢ်အီၤတၢခံသၢ မ့ၢ်ဝံၤဒီး အဝဲကအိၣ်ပံာ်ဝဲဒၣ်ပနဲတၢၢ် ဒီးကကူးလီၤဝဲကိၣ်ခဲ, ဒီးပကဟ့ၣ်ဂံၢ်ဘါလၢတၢ်ဒဲးစု, မ့ၢ်ဝံၤဒီးပကဆၢဂ့ၤဆၢဝါအီၤလၢ Happy birthday နီၤ, တၢခံသၢ. Birthday to you. Happy birthday to you. Happy birthday to တၢ်လၢပှဲၤ. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life to တၢ်လၢပှဲၤ. Happy long life to you. မ်ပစံးသကိး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဝဲမုၢ်သရၣ်မုၣ်စၢ်လါမုၢ်လၢ အဝဲဒၣ်တီခိၣ်ရိၣ်မဲန့ၢ်ပှၤ လၢဖိခွါဖိ အချုးန့ၢ်နုာ်ဖျဲးဆၢက့ၤလၢတၢ်ကူးလီၤကိၣ်အဃိလီၤ. ဒီး ပဝဲၢ်မုၢ်အဲၣ်ထံတီအမိၢ်န့ၣ် အိၣ်ဒီးတၢ်ကတဲာ်ကတီၤ အမိၢ်အပၢ်ဒီး ဟံၣ်ဖိဃီဖိသ့ၣ်တဖၣ်မ့ၢ် အိၣ်ဒီးနီၢ်ခိတၢ်ကတဲာ်ကတီၤ လၢပဂီၢ်ထီၣ်သၢတၢ်ဘူၣ်တၢ်ဘါအံၤမ့ၢ်ဝံၤ လၢပှၤကိးဂၤဒဲးအဂီၢ်လီၤ. အဃိဒီး ပကဟံးန့ၢ်အီၤသကိး ဒူၣ်ဖိထၢဖိ အတၢ်စံးဘျုး တၢ်အီၣ်တၢ်အီသ့ၣ်တဖၣ် လၢဘၣ်တၢ်ကတဲာ်ကတီၤန့ၢ်ပှၤမ့ၢ်ဝံၤမး ပကလီၤဖးလိာ်သကိးပသးစ့ၢ်ကီးန့ၣ် မ့ၢ်တၢ်ဘိးဘၣ်သ့ၣ်ညါ ဒီးကွဲမုာ် ယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးခဲကပမၤမံၤသရၣ်မုၣ်အဝဲဒၣ်တဘျီဃီကဘါထုကဖၣ် ဒီးစံးဘျုးက့ၤကစၢ်ယွၤလၢတၢ်ကတဲာ်ကတီၤအဂီၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ပကလဲၤလၢတၢ်ထုကဖၣ်, တၢ်ထုကဖၣ်မ့ၢ်ဝံၤဒီး ပကရူၢ်ဆီၣ်ထွဲလၢကစၢ်ခရံာ်တၢ်ထုကဖၣ်, သးဝံၣ်မၤကတၢၢ်က့ၤလၢဆူနၤပသးခုချ့ထီၣ်မဲာ်, ဝံၤဒီးပသရၣ်ဒိၣ် ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢ ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤ. ပှၤလၢအဲၣ်ယၤ ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်ဘျုးတၢ်ဖှိၣ်ကစၢ်, တၢ်အဲၣ်တၢ်ကွံကစၢ်, ပၢ်စီဆှံယွၤဧၢ, ပသးခုစံးဘျုးကစၢ်အဘျုးအဖှိၣ်ဖးဒိၣ်ဖးဒိၣ်, လၢမုၢ်တနၤအတၢ်မံန့ၣ် ကစၢ်ပၢပဝဲသ့ၣ်ဖိလံၤပျဲၢ်ဘီၣ်တဖၣ်, ဒီးကစၢ်ဒုးပူၤဖျဲးပှၤကျါလၢတၢ်အၢတၢ်သီက့ၢ်ဂီၤကိးမံၤဒဲး, ဒီးလၢမုၢ်ဂီၤဃံလၤစ့ၢ်ကီး ယွၤကစၢ်ဒုးဖုးသံနီၣ်ပှၤလၢပအိၣ်ဒီးတၢ်ဂံၢ်တၢ်ဘါ, လၢပအိၣ်ဒီးတၢ်မူအသါအဃိ ပစံးဘျုးကစၢ်ဒိၣ်မး, လၢအံးကွၢ်ပၢပၢဆှၢပှၤဂ့ၤကလဲာ်အဃိလီၤ. မ်ကစၢ်အမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. စံးဘျုးကစၢ်ဒိၣ်မးလၢဆှၢပှၤ, ဒီးပလဲၤခီဖျိဘၣ် 2025 ခံလါဂ့ၤဂ့ၤကလဲာ်တကးဒံးဘၣ်, လၢသၢလါအတၢ်လဲၤတနံၤညါအံၤ ပတုၤဆူ 8 သီလံ. အဃိဒီးပစံးဘျုးကစၢ်ဒိၣ်မး လၢအံးကွၢ်ပၢပၢဆှၢပှၤဂ့ၤဂ့ၤဘၣ်ဘၣ်အဃိလီၤ. မ်ကစၢ်အမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. မုၢ်ဂီၤဃံလၤအံၤစ့ၢ်ကီး ပန့ၢ်ဘၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢ ပကရ့လိာ်ဘုၣ်လိာ်ဘၣ်ပသးဒီးကစၢ်သးဘိယွၤ, လၢယွၤအတၢ်လုၢ်ဟံၣ်လၢဂီၤထၢၣ်သၢဒံးအဃိဒီး ပစံးဘျုးကစၢ်လၢဟ့ၣ်ဒံးပှၤတၢ်ဂံၢ်တၢ်ဘါ, ဒီးဟ့ၣ်ဒံးပှၤတၢ်ဆၢကတီၢ်, ဒီးဟ့ၣ်ဒံးပှၤခိၣ်နၢ် လၢသုးကျဲၤန့ၢ်ပှၤဆၢကတီၢ်ဒံးအဃိဒီး ပစံးထီၣ်ပတြၢၤကစၢ်အဘျုးအဖှိၣ်ဒိၣ်မး လၢမၤဘၣ်ပှၤလၢတၢ်ဂ့ၤအဃိလီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်ယွၤအဘျုးအတၢ်ဆိၣ်ဂ့ၤ, အတၢ်အံးတၢ်ကွၢ်ပၢဆှၢလၢပဂီၢ်မ့ၢ်တၢ်ဒိၣ်တၢ်မုၢ်တၢ်လီၤလး လၢပတဲတသ့ဆိကမိၣ်တလၢာ်ဘၣ်လီၤ. မ့ၢ်နာ်သက့ဒ်န့ၣ်ဒီး ပဝဲဖိလံၤပျဲၢ်ဘီၣ်သ့ၣ်တဖၣ် ဒ်ပမ့ၢ်ဟီၣ်ခိၣ်အသိးန့ၣ်ဒီး ပလၢပှဲၤဒီးဟီၣ်ခိၣ်အဃံးအမူတဖၣ်အဃိ, ကစၢ်ကကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်, ပတၢ်သရူးကမၣ်ဒဲးဘးသ့ၣ်တဖၣ်, ဒီးဝံသးစူၤ တူၢ်လိာ်ဒိကနၣ်ဘၣ်ပတၢ်ထုကဖၣ်တက့ၢ်. မုၢ်တဂီၤအံၤ လၢကစၢ်အခီၣ်ထံးမဲာ်ညါ ပဟဲပာ်ဖှိၣ်ထီၣ်ပသး, ကစၢ်အကလုၢ်ကထါ ကမ့ၢ်စဲဃဲးသးတၢ်ဂံၢ်တၢ်ဘါလၢပဂီၢ်, ပမ့ၢ်အိၣ်မူဘၣ်လၢဆၢကတီၢ်အကီအခဲအခါသနာ်က့ ကစၢ်အိၣ်ဒီးပှၤအသိးန့ၣ် ပဝဲသ့ၣ်စ့ၢ်ကီးဖိလံၤတဖၣ် ပကအိၣ်စဲဘူးဒီးကစၢ်ကိးဆၢကတီၢ်ဒဲးန့ၣ် ခွဲးသိၣ်ခွဲးပျီကွံာ်တၢ်ကၢၣ်တၢ်ကျူလၢအမၤတံာ်တာ်ပှၤ လၢပကရ့ဒီးကစၢ်သ့ၣ်တဖၣ်တက့ၢ်. ပကသ့ၣ်ညါယွၤလၢပကျဲကိးဘိဒဲးအဃိဒီး ပတၢ်လဲၤကမ့ၢ်ကျဲလၢအမုာ်, ကျဲလၢအပှဲၤဒီးယွၤအတၢ်ဆိၣ်ဂ့ၤစ့ၢ်ကီး ဟ့ၣ်ဆူၣ်ထီၣ်ပသးအတၢ်ဂံၢ်တၢ်ဘါတက့ၢ်. တနံၤညါအံၤန့ၣ် ဘၣ်တၢ်ပာ်ပနီၣ်လၢဖိလံၤသးစၢ်သ့ၣ်တဖၣ် အဝဲသ့ၣ်ဘၣ်ဟံးမူဒါဒီး ပထံၣ်ဘၣ်လၢပဖိပလံၤဟဲသူၣ်ဝံၣ်သးဆၢကစၢ်သးဘိယွၤ, ပသးခုဒိၣ်မးလၢအဝဲသ့ၣ်မၤလၤကပီၤယွၤလၢတၢ်လၢအိၣ်ဒီးအဃိဒီး ကစၢ်ကမၤလၤကပီၤက့ၤ ပဖိသူၣ်စၢ်သးဘီၣ်တဖၣ်လၢတၢ်ကူၣ်သ့တၢ်သ့ၣ်ညါ တၢ်အဲၣ်ထူအဲၣ်ယွၤစ့ၢ်ကီးအပူၤန့ၣ် မၤတၢ်ဒိၣ်ဒိၣ်မုၢ်မုၢ်, ဆိၣ်ဂ့ၤက့ၤပဖိပလံၤသူၣ်စၢ်သးဘီၣ်တဖၣ်ဃုာ်ဒီးခိၣ်နၢ်သရၣ်သမါ လၢသုးကျဲၤတီခိၣ်ရိၣ်မဲတဖၣ် ယွၤကဟ့ၣ်ကူၣ်သ့နဲၣ်ကျဲအီၤ, ဒီးတၢ်ဖံးတၢ်မၤ ကဒိၣ်ထီၣ်ထီထီၣ်ဝဲ, ပဖိသူၣ်စၢ်သးဘီၣ်တဖၣ် အဝဲကမ့ၢ်ခါဆူညါခိၣ်နၢ်အဃိဒီး ဆိၣ်ဂ့ၤအဝဲသ့ၣ်ပၢၤအီၤလၢယွၤအသးစီဆှံဒီး ဒုးပူၤဒုးဖျဲးအဝဲသ့ၣ်လၢတၢ်လ့ပစီတၢ်အၢတၢ်သီတက့ၢ်. ပကီၢ်အိၣ်ဒီးတၢ်ရဲၣ်တၢ်ကျဲၤလၢမ့ၢ်ဝဲဒၣ်ကီၢ်ဝဲၤကျိၤသးစၢ်မုၢ်နံၤစ့ၢ်ကီးအဃိဒီး ကစၢ်ကဆိၣ်ဂ့ၤက့ၤပကီၢ်ဆီထံးခိၣ်နၢ်ကျဲးစၢးတဖၣ် အဝဲသ့ၣ်ကပှဲၤဒီးတၢ်ကူၣ်သ့ ကပှဲၤဒီးတၢ်ဂံၢ်တၢ်ဘါ ဒ်ခိၣ်နၢ်အသိးန့ၣ် ကစၢ်ကဟ့ၣ်အဝဲသ့ၣ်တၢ်ထံၣ်အသီ တၢ်ကျဲးစၢးအါထီၣ်အဃိဒီး သးစၢ်ဝဲၤကျိၤကဒိၣ်ထီၣ်ထီထီၣ်ဝဲ, ပဖိပလံၤသူၣ်စၢ်သးဘီၣ်တဖၣ်ကမုာ်လၤသးခုလၢယွၤအပူၤ, ဒီးအဝဲသ့ၣ်ကအိၣ်ဒီးတၢ်ဖံးတၢ်မၤအါမး, အဃိဒီးယွၤကဆိၣ်ဂ့ၤက့ၤတၢ်မၤတမံၤဘၣ်တမံၤလၢပခိၣ်ပနၢ်တဖၣ်သုးကျဲၤဝဲ, ပဝဲကီၢ်ဖိကီၢ်လံၤသူၣ်စၢ်သးဘီၣ်တဖၣ်စ့ၢ်ကီးလၢပလီၢ်ပကျဲပသနၢၣ်ဒၣ်ဝဲ, ပကမၤလၤကပီၤသကိးကစၢ်န့ၣ် ဆိၣ်ဂ့ၤက့ၤပကီၢ်ဝဲၤကျိၤသးစၢ်အတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. တနံၤညါအံၤန့ၣ် ပစံးဘျုးကစၢ်ဒိၣ်မး လၢပဖိဒိၣ်မုၣ်ဖိဒိၣ်ခွါ အဲၣ်ထူးတီအမိၢ်ပၢ်, အဝဲသ့ၣ်မံဃ့ၢ်မှံဟးဖျိးန့ၣ် ကဟဲအိၣ်ဘၣ်လၢလီၢ်မုၢ်အဃိဒီး အဝဲသ့ၣ်သးခုစံးဘျုးကစၢ်ယွၤ လၢဆှၢအဝဲသ့ၣ် တကးဒံးဘၣ်ဖိခွါဆံးဖိ, တၢ်အံၤလၢပှဲၤဖိချုးန့ၣ် အနံၤအိၣ်ဖျဲၣ်အိၣ်ဆူၣ်အိၣ်ချ့, မိၢ်ပၢ်စံးဘျုးစံးဖှိၣ်ကစၢ်ယွၤအဃိဒီး အဝဲသ့ၣ်ဟံၣ်ဖိဃီဖိအတၢ်စံးဘျုး ကမ့ၢ်တၢ်လုၢ်လၢအဘၣ်ကစၢ်အသးအဃိဒီး တၢ်ဆိၣ်ဂ့ၤအသီအသီန့ၣ် ကစၢ်ကတဲာ်ကတီၤလၢအဝဲသ့ၣ်ဖုဃီဖိအဂီၢ်, ဒီးပလံၤခွါဖိလၢချုးန့ၣ်အနံၤအိၣ်ဖျဲၣ်အံၤစ့ၢ်ကီး ကဘၣ်နုာ်လီၤဆူတီၤကၠိလံ, ကမ့ၢ်ဖိခွါဖိ လံၤခွါဖိလၢအဲၣ်မၤလိမၤဒိးတၢ်, ဒီးကမ့ၢ်ဖိခွါဖိလၢအဲၣ်ထူအဲၣ်ယွၤ, ကမ့ၢ်ဖိခွါဖိလၢဒိကနၣ်မိၢ်ပၢ်အကလုၢ်ဒီးကကဲထီၣ်ဘၣ်စ့ၢ်ကီး ခါဆူညါပှၤလုၢ်ဒိၣ်ပှ့ၤဒိၣ်မ့ၢ်ပတၢ်ဃ့ထုကဖၣ်ဆၢလၢပလံၤခွါဖိ တၢ်အံၤလၢပှဲၤအဂီၢ်န့ၣ်လီၤ. ဆိၣ်ဂ့ၤအမိၢ်ပၢ်ဒီးဒီပုၢ်ဝဲၢ်ကိးဂၤဒဲး လၢတၢ်လဲၤခီဖျိဆူညါအပူၤ မုၢ်လၢ်လၢယွၤအပူၤဒီးတၢ်ဘျုးကဘၣ်, မုၢ်လၢ်တၢ်လၢယွၤအပူၤဒီးတၢ်ဂံၢ်ဆူၣ်ဘါဆူၣ်, ဆိၣ်ဂ့ၤက့ၤ အဲၣ်ထူးတီမိၢ်ပၢ်ဟံၣ်ဖိဃီဖိလၢတၢ်လဲၤခီဖျိဆူညါအပူၤန့ၣ်တက့ၢ်. ဒီးပသးခုစံးဘျုးကစၢ်လၢတနံၤအံၤန့ၣ်ဒီး ပလံၤဖိသ့ၣ်တဖၣ်အိၣ်တဘျုးဂၤ လၢအမ့ၢ် မူဖိ ပှၤဝဲ လၢအကျါန့ၣ် ပဖိခွါ အဲၣ်ကျိၣ်ကွဲၤထူ ဒီးပလံၤဖိထံခုၣ်ထူ အဝဲသ့ၣ်တဖၣ်ချုးန့ၢ်အနံၤအိၣ်ဖျဲၣ်, ပှၤကအိၣ်ဒံးဝဲအါဂၤ လၢပတသ့ၣ်ညါသနာ်က့ ကစၢ်သ့ၣ်ညါအဃိဒီး ဆိၣ်ဂ့ၤက့ၤပလံၤဖိသ့ၣ်တဖၣ်လီၤ. အဝဲသ့ၣ်တနံၤအံၤဖိသၣ်လီၤ. ခဲမုၢ်ဆ့ၣ်ကမ့ၢ်သးစၢ်ဒီး ခဲတစဲးန့ၣ် ကမ့ၢ်ဝဲခိၣ်နၢ်လုၢ်ဒိၣ်ပှ့ၤဒိၣ်အဃိ, ဆိၣ်ဂ့ၤက့ၤပလံၤဖိသ့ၣ်တဖၣ်လၢအနံၣ်ကျိာ်ဒ်အံၤန့ၣ်ဒီး ကပှဲၤဒီးတၢ်ဂံၢ်တၢ်ဘါ, ဒီးကဒိၣ်ထီၣ်ဘၣ်ဒ်ဖိသၣ်ယ့ၣ်ၡူးန့ၣ် ဆိၣ်ဂ့ၤက့ၤပလံၤဖိသ့ၣ်တဖၣ်လၢအတၢ်ဒိၣ်ထီၣ်အပူၤ, ဒီးကချုးန့ၢ်ဘၣ်ဒ်အနံၤအိၣ်ဖျဲၣ်အဝီတဖၣ်ဘၣ်အဝီ, မ့ၢ်ပတၢ်ဃ့ထုကဖၣ်န့ၣ်လီၤ. ပဖိခွါကျိာ်ကွဲၤထူ အဝဲဒ်တၢ်သ့တၢ်လၢ်အိၣ်ဒီးအီၤ မၤလၤကပီၤကစၢ်လၢတၢ်အိၣ်ဖှိၣ်ဒ်တၢ်ပှၤနီၢ်သိလ့ၣ်တဂၤအသိး, ယွၤကဆိၣ်ဂ့ၤအဝဲ, ယွၤကဆိၣ်ဂ့ၤအမါဒီးအဖိလၢတၢ်အိၣ်တၢ်ဆိးအပူၤစ့ၢ်ကီး ဃုာ်ဒီးအမိၢ်သးပှၢ်န့ၣ်တက့ၢ်. ပဖိမုၣ်ဖိဝဲဝဲအမိၢ်အပၢ် အဝဲသ့ၣ်တၢ်သးခုကစီၣ်အတၢ်မၤဖးဒိၣ်လၢတၢ်အံးထွဲကွၢ်ထွဲပှၤဆူးပှၤဆါ, ယွၤအကလူးသူၣ်ဒဲဝးတရံးစ့ၢ်ကီး ဝဲဝဲအမိၢ်အပၢ်လၢအတၢ်ဖံးတၢ်မၤအပူၤတက့ၢ်. မူဖိဖိပၢ် မ့ၢ်တၢ်အိၣ်ဖှိၣ်ခိၣ်နၢ်ဖးဒိၣ်လၢပတၢ်အိၣ်ဖှိၣ်တဖု, ကစၢ်ကဆိၣ်ဂ့ၤက့ၤမိၢ်ပၢ်ခံဂၤ လၢနီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ ဃုာ်ဒီးဖံဖံဖုဖု လၢအိၣ်သကိးသ့ၣ်တဖၣ်ကပှဲၤဒီးတၢ်ဂံၢ်တၢ်ဘါန့ၣ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလၢပလံၤမုၣ်ဖိ မူဖိဒီးအမိၢ်အပၢ်အဂီၢ်န့ၣ်လီၤ. တဘျီဃီစ့ၢ်ကီး ခဲက 9 နၣ်ရံၣ်န့ၣ် အဝဲသ့ၣ်ဟံၣ်ဖိဃီဖိအိၣ်ဒီးတၢ်ဘါသကိးလၢကီၢ်တီအူဝ့ၢ် ကဲဘီစိၣ် ခရံာ်ဖိဟံၣ်ဖိဃီဖိအတၢ်ဘူၣ်တၢ်ဘါ, ဒီးပဃ့လၢကစၢ်ကအိၣ်ဒီးတၢ်ရဲၣ်တၢ်ကျဲၤတခါအံၤစ့ၢ်ကီး ခဲလၢာ်ကမ့ၢ်လၢယွၤအလၤကပီၤဒ်မ့ၢ်ခရံာ်ဖိစၢဖှိၣ်ကရၢအတၢ်ဘူၣ်တၢ်ဘါအသိးန့ၣ်, ခရံာ်ဖိလၢဟဲခဲလၢာ် အတၢ်အိၣ်ဖှိၣ်အတၢ်ဖံးတၢ်မၤစ့ၢ်ကီးကဒိၣ်ထီၣ်ထီၣ်ဝဲ, ခရံာ်ဖိဟံၣ်ဖိဃီဖိခဲလၢာ်လၢတီအူတဝ့ၢ်ကထူးတီၤလၢတၢ်အဲၣ်ထူအဲၣ်ယွၤ, ကထူးတီၤလၢတၢ်ရ့ဒီးယွၤအဃိဒီးတၢ်ဆိၣ်ဂ့ၤကဘၣ်ဟံၣ်ဖိဃီဖိသ့ၣ်တဖၣ် လၢကမူမၤလၤကပီၤဘၣ်ကစၢ်ယွၤန့ၣ် ဆိၣ်ဂ့ၤက့ၤခရံာ်ဖိဟံၣ်ဖိဃီဖိလၢ တီအူတဝ့ၢ်, ဒီးတၢ်ဖံးသကိးမၤသကိးခိၣ်နၢ်လၢတီခိၣ်ရိၣ်မဲတဖၣ်, ယွၤကဟ့ၣ်ဂံၢ်ဟ့ၣ်ဘါ ယွၤကနဲၣ်ကျဲ, ဒီးဖံးသကိးမၤသကိးလၢတၢ်ဃူတၢ်ဖိးတၢ်အဲၣ်တၢ်ကွံ, ဒီးခရံာ်ဖိဟံၣ်ဖိဃီဖိကဆၢထၢၣ်ဂၢၢ်ကျၢၤလၢယွၤအပူၤလၢတၢ်နာ်ကျၢၤမုၢ်ဆူတၢ်နာ်ဆှံကတုၤအဃိဒီး ပတီအူတဝ့ၢ် ပအိၣ်မုာ်အိၣ်ခုၣ်ဘၣ်ဒံးအဃိ တၢ်ဘျုးဖးဒိၣ်ဖးဒိၣ်လီၤ. ဒီးပကအိၣ်ဂံၢ်ဆူၣ်ဘါဆူၣ်သကိးလၢယွၤအပူၤစ့ၢ်ကီး မၤစၢၤက့ၤန့ၣ်တက့ၢ်. ပသ့ၣ်နီၣ်ပှၤနံၤအိၣ်ဖျဲၣ်တဖၣ် တလၢာ်ဘၣ် အိၣ်အါမးဒ်တနံၤညါအံၤန့ၣ် အဃိဒီးပဆၢဂ့ၤဆၢဝါက့ၤလၢတၢ်လီၢ်ကိးပူၤဒီးဖိပလံၤလၢ အနံၤအိၣ်ဖျဲၣ်တဖၣ်ကပှဲၤဒီးတၢ်ဂံၢ်တၢ်ဘါတၢ်သူၣ်ခုသးခုတက့ၢ်. ပသ့ၣ်နီၣ်စ့ၢ်ကီး ပှၤဘၣ်ဆူးဘၣ်ဆါလီၤ. ပနၢ်ဟူဘၣ် David လၢဖိသၣ်လီၤ. အိၣ်ဒီးတၢ်ဆူးတၢ်ဆါလၢဘၣ်ဒိယါအသးအဃိဒီးကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤလၢပလံၤဖိတဂၤအံၤအဂီၢ်, ကသံၣ်ကသီထံနိမ့ၢ်ဂ့ၤ, မိၢ်ပၢ်မုၢ်ဂၤဖါတံၢ် ကသံၣ်သရၣ်သရၣ်မုၣ်တဖၣ်, ယွၤကဟ့ၣ်ဂံၢ်ဟ့ၣ်ဘါ ယွၤကဟ့ၣ်ကူၣ်သ့အီၤလၢတၢ်အံးတၢ်ကွၢ်အပူၤတက့ၢ်. ပလံၤခွါဖိ တၢ်လုၢ်မူ တၢ်ထုကဖၣ်မူဖိစ့ၢ်ကီး မ့ၢ်ဒၣ်ဖိဆံးလီၤ အဝဲဘၣ်အိၣ်ကသံၣ်ကသီစ့ၢ်ကီး အဃိဒီးကစၢ်ကဆိၣ်ဂ့ၤက့ၤကသံၣ်ကသီ, ဒီးမိၢ်အနုၢ်ထံဖိ တၢ်အီၣ်တၢ်အီလၢအီၣ်ဝဲ, ကန့ၢ်ဘၣ်တၢ်ဂံၢ်တၢ်ဘါဒီးကအိၣ်ဆူၣ်အိၣ်ချ့ထီၣ်က့ၤ ကဘျုးက့ၤဘျါက့ၤဝဲ, ဆိၣ်ဂ့ၤက့ၤပလံၤခွါဖိအံၤစ့ၢ်ကီးလၢအတၢ်ဒိၣ်ထီၣ်အပူၤတက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ပှၤဘၣ်ဆူးဘၣ်ဆါအိၣ်ဝဲအါမးလီၤ. ပယၢၤထီၣ်ဒုးတလၢာ်ဘၣ်. နာ်က့ဒီးပသ့ၣ်ညါတနီၤန့ၣ် ပအဲၣ်ဒိးယၢၤထီၣ်စ့ၢ်ကီး အမံၤဒ်အမ့ၢ်ပသရၣ်ဒိၣ်ပနါဒိၣ်စ့ၢ်ကီးလီၤ. ဘၣ်ဒိဘၣ်ဝဲတၢ်ဆါကီဒိၣ်မး, ဒုးဒၣ်လဲာ်လၢအဝဲဆ့ၣ်နီၤတသ့ဘၣ်. အဃိဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ကစၢ်ကဟ့ၣ်ကူၣ်သ့အီၤ, ဒီးကတဘျီဃီယွၤကဆိၣ်ဂ့ၤက့ၤဟံၣ်ဖိဃီဖိလၢဘၣ်အံးကွၢ်ကပှဲၤဒီးတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်ဧၢ, ပဖိပလံၤပဒီပုၢ်ဒီဝဲၢ်လၢဘၣ်ဒိန့ၢ်တၢ်ဆူးတၢ်ဆါလီၤဆီဒၣ်လၢ cancer သ့ၣ်တဖၣ်, ပကွၢ်ဒုးဒီးလီၤသးကညီၤဒိၣ်မး ပမၤစၢၤတသ့ဘၣ်. အူမမၤအိၣ်တ့ၢ်မ့ၢ်ဂ့ၤ, ဆၣ်ဒိၣ်ထူ ဒီးပသ့ၣ်ညါလၢဖါထူဝ့ၢ်စဲးဒီးပှဲၤဖိခံဂၤစ့ၢ်ကီး အဝဲသ့ၣ်န့ၢ်ဘၣ်ဝဲတၢ်ဆါတမံၤအံၤန့ၣ်ဒီး ပဃ့လီၤပဃ့လီၤ ပမၤတသ့ဘၣ် ကစၢ်သ့တၢ်ခဲလၢာ်အဃိဒီး ကစၢ်ကကွၢ်က့ၤဖိလံၤလၢဘၣ်တူၢ်ဘၣ်တၢ်ဆူးတၢ်ဆါဒ်အံၤသ့ၣ်တဖၣ်န့ၣ် ကိၢ်အူကိၢ်ကဖး အဝဲသ့ၣ်မဲာ်ထံမဲာ်နိကီလီၤ. အဃိဒီးကစၢ်ဧၢ, မၤစၢၤက့ၤအဂ့ၤကတၢၢ်ဃုာ်ဒီးလၢ ပတသ့ၣ်ညါသ့ၣ်တဖၣ် ဂီၤခီဂီၤခီဒ်ပနၢ်ဟူလီၤ ပသရၣ်ဒိၣ်ယဲၢ်ထီၣ်ပှၤဆူးပှၤဆါသ့ၣ်တဖၣ်အါမး အဃိဒီးကစၢ်ဧၢ, ပှၤလၢဘၣ်အိၣ်လၢတၢ်ဆူးတၢ်ဆါလီၢ်မံခိၣ် လၢဟံၣ်လၢဃီမ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, ကစၢ်ကမၤတၢ်အဒိၣ်အမုၢ်လၢတၢ်ကူစါယါဘျါအဂီၢ်တက့ၢ်. တနီၤန့ၣ်န့ၣ်ဒီး ကလံၤကျီအီၤ, တနီၤန့ၣ်ဒီးဘၣ်သ့ကဒီးဝဲအကလံၤသ့ၣ်တဖၣ် နးဒိၣ်မးအဃိဒီး ကစၢ်ကမၤတၢ်အဒိၣ်အမုၢ်, ကစၢ်ကမၤတၢ်အဂ့ၤကတၢၢ်လၢကစၢ်ဖိလံၤလၢဘၣ်အိၣ်လၢတၢ်ဆူးတၢ်ဆါ လီၢ်မံခိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. တဘျီဃီစ့ၢ်ကီး ပသ့ၣ်နီၣ်ဘၣ်စ့ၢ်ကီး သူၣ်က့သးပှၢ် လၢဟးတကဲက့ၤတကဲဘၣ်အိၣ်လၢဟံၣ်လၢဃီတဖၣ် အဝဲသ့ၣ်သယုၢ်သညိဒိၣ်မး, ကစၢ်ကမ့ၢ်တံၤသကိးလၢမၤမုာ်အဝဲသ့ၣ်, ကစၢ်ကမ့ၢ်တံၤသကိးလၢကတိၤတၢ်ဒီးအဝဲသ့ၣ်, အဝဲသ့ၣ်စ့ၢ်ကီးလၢသူၣ်က့သးပှၢ်ကတီၢ်န့ၣ် ပသ့ၣ်ညါလၢကစၢ်တလဲၤသဒၣ်အီၤဘၣ်အဃိဒီး ကသးခုသန့ၤသးလၢကစၢ် ကသးခုမုၢ်လၢ်လၢယွၤအပူၤဒီးကဒိးန့ၢ်ဘၣ်စ့ၢ်ကီး တၢ်သူၣ်မံသးမုာ်န့ၣ် ဆိၣ်ဂ့ၤဆိၣ်ဝါက့ၤဖံဖုသူၣ်က့သးပှၢ်တဖၣ်တက့ၢ်. ဖိလံၤလၢဘၣ်ကွၢ်ဖံဖုတဖၣ် တဘျီတဘျီအသးအ့န့အလီၤ, တဘျီတဘျီအဝဲသ့ၣ်ကအုကစွါလီၤ. နာ်က့ဒီးကစၢ်ကဟ့ၣ်အဝဲသ့ၣ်တၢ်သူၣ်စူၤသးစူၤ, ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်သူၣ်ခုသးခု လၢကွၢ်ဘၣ်သူၣ်က့သးပှၢ်ဒံးအဃိဒီး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုန့ၣ် ဆိၣ်ဂ့ၤက့ၤ ဖံဖုသူၣ်က့သးပှၢ်တဖၣ် ဖိလံၤလၢအံးထွဲကွၢ်ထွဲအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပထံပကီၢ်တၢ်အိၣ်အသး ပဘါထုကဖၣ်လီၤ. ပမၤတသ့ဘၣ်, ပနၢ်ဟူဒၣ်ကဘီယူၤတဖၣ်ဟးမၤဂီၤတၢ်ကိးနံၤဒဲးလီၤ. ဒီးပတၢ်သီၣ်ကျိချံမျိာ်သးသီ ကလုာ်ကလုာ်လီၤ. အဃိဒီးပမၤစၢၤတသ့နာ်က့ ပဒီပုၢ်ဝဲၢ်လၢဘၣ်အိၣ်လၢတၢ်ဒုးတၢ်ယၤအမဲာ်ဖံးခိၣ်သ့ၣ်တဖၣ်န့ၣ် ပဃ့လီၤ. ကစၢ်ကမ့ၢ်ထိၣ်မိၢ်ဟူဆီမိၢ်ပှၢ်လၢအဝဲသ့ၣ်အဂီၢ်, ကစၢ်ကဟုကယာ်ဒံးအဝဲသ့ၣ်, အံးက့ၤကွၢ်က့ၤအဝဲသ့ၣ်, ဒီးအဝဲသ့ၣ်စ့ၢ်ကီးဖဲအိၣ်တၢ်လီၢ်န့ၣ် ကပာ်တၢ်သန့ၤလၢကစၢ်ယွၤ, ဒီးကလဲၤခီဖျိအဂ့ၤဂ့ၤဘၣ်ဘၣ် ဆိၣ်ဂ့ၤက့ၤပှၤလၢဘၣ်အိၣ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်အမဲာ်ဖံးခိၣ်သ့ၣ်တဖၣ်န့ၣ်တက့ၢ်. အီၣ်ဂီၤကွံာ်သူၣ်ခံသးခံလၢပခိၣ်ပနၢ်တဖၣ်အပူၤ မၤကပီၤထီၣ်က့ၤအသူၣ်အသး လၢကအဲၣ်ကသးကညီၤ ကဒိးစၢ်သးလၢထံဖိကီၢ်ဖိအဂီၢ်စ့ၢ်ကီး မ့ၢ်ပတၢ်ဃ့ထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပၢ်ယွၤဧၢ, ပထံပကီၢ် တၢ်လဲၤအသးကဆှံကဆှဲနာ်က့န့ၣ်ဒီး ပသ့ၣ်ညါလၢကစၢ်ယွၤတလဲၤသဒၣ်ပှၤဘၣ်အဃိဒီး ခရံာ်ဖိလံၤပျဲၢ်ဘီၣ်လၢပထံလီၢ်ကီၢ်ပူၤသ့ၣ်တဖၣ် ကအိၣ်ဂံၢ်ဆူၣ်ဘါဆူၣ်လၢယွၤအပူၤဒီး ယွၤအတၢ်ဆိၣ်ဂ့ၤကကျၢၢ်ဘၢအဝဲသ့ၣ်အဃိဒီး ကဲထီၣ်တၢ်ကပီၤဖိလၢအလီၢ်ကျဲသနၢၣ်ဒၣ်ဝဲန့ၣ် ဆိၣ်ဂ့ၤက့ၤပထံပကီၢ်ထံဖိကီၢ်ဖိ လၢအိၣ်ဆိးဖဲလဲၣ်ဖဲလဲၣ်န့ၣ် ကထံၣ်က့ၤယွၤမ့ၢ်ယွၤတီ မၤဃူမၤဖိးဘၣ်က့ၤပပှၤကလုာ်ပပှၤကညီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလၢပအိၣ်လၢတီအူတဝ့ၢ်စ့ၢ်ကီးန့ၣ်ဒီး ကစၢ်အတၢ်ဆိၣ်ဂ့ၤဘၣ်ပှၤဒိၣ်မး အဃိဒီးပဒီပုၢ်ဒီဝဲၢ်သ့ၣ်တဖၣ်ဟဲအိၣ်ကဒုအါမး လၢတၢ်ဟဲအိၣ်စ့ၢ်ကီး အဝဲသ့ၣ်ကအိၣ်မူလၢတၢ်သူၣ်တီသးရၤ, ကအိၣ်မူလၢတၢ်သ့ၣ်ညါထူသ့ၣ်ညါယွၤ, ကအိၣ်မူလၢတၢ်တီတၢ်လိၤ ဆိၣ်ဂ့ၤက့ၤ ပဒီပုၢ်ဒီဝဲၢ်လၢဟဲအိၣ်ကဒုသ့ၣ်တဖၣ် လၢတီအူတဝ့ၢ်အပူၤခဲလၢာ် ဃုာ်ဒီးတီအူခူဖိဝ့ၢ်ဖိစ့ၢ်ကီး ကအဲၣ်ထူအဲၣ်ယွၤ ကသန့ၤသးလၢကစၢ်ဒီး ပကလဲၤခီဖျိဘၣ်ဒံး မုၢ်နံၤဆၢကတီၢ်သ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤန့ၣ် ကဟုကယာ် အံးက့ၤကွၢ်က့ၤ ပတီအူတဝ့ၢ်စ့ၢ်ကီးန့ၣ်တက့ၢ်. ဒီးလၢပတီအူဝ့ၢ်စ့ၢ်ကီး ပအိၣ်ဒီးခရံာ်တၢ်အိၣ်ဖှိၣ်အဖု 33 ဖှိၣ်, တၢ်အိၣ်ဖှိၣ် 33 ဖှိၣ်စ့ၢ်ကီး ကဂုာ်ဆူၣ်ပျိဆူၣ်လၢတၢ်ရ့ဒီးယွၤဒီး တၢ်အိၣ်ဖှိၣ်တဖုဘၣ်တဖုအတၢ်ဖံးတၢ်မၤစ့ၢ်ကီး ကဒိၣ်ထီၣ်ထီထီၣ်ဝဲ မ့ၢ်ပတၢ်ဃ့ထုကဖၣ်လၢကဆိၣ်ဂ့ၤ တၢ်အိၣ်ဖှိၣ်ခိၣ်နၢ်ခဲလၢာ် ဒီးကပာ်စီဆှံသးနီၢ်နီၢ်စ့ၢ်ကီးတက့ၢ်. တဘျီဃီပသ့ၣ်နီၣ်ထီၣ်စ့ၢ်ကီးလၢ ပပှၤကညီဘျၢထံခဝ့ၡၢၣ်အိၣ်ဒီးပခိၣ်ပနၢ်သ့ၣ်တဖၣ် အိၣ်ဒီးကီၢ်ဘ့ၣ်ဆံခံဆံခိၣ်နၢ်တဖၣ် မ့ၢ်ပှၤလၢဘၣ်လဲၤလၢညါလၢတၢ်သးခုကစီၣ်အတၢ်ဖံးတၢ်မၤ, ယွၤကဟ့ၣ်ကူၣ်သ့ဖးဘၣ်အဝဲသ့ၣ်ဒီး ကမ့ၢ်ပခိၣ်ပနၢ်လၢပာ်စီဆှံသးနီၢ်နီၢ် တၢ်ထံၣ်သီတၢ်ကျဲးစၢးအတၢ်လၢဘီမုၢ်တၢ်သးခုကစီၣ်န့ၣ် ဆိၣ်ဂ့ၤက့ၤပခိၣ်ပနၢ်တဖၣ် ဃုာ်ဒီးကီၢ်ပယီၤဘျၢထံခဝ့ၡၢၣ်အခိၣ်အနၢ်မ့ၢ်ဂ့ၤ, ခရံာ်ဖိစၢဖှိၣ်ကရၢခိၣ်နၢ်ခဲလၢာ် ကပှဲၤဒီးယွၤအသးစီဆှံ မ့ၢ်ပတၢ်ဃ့ထုကဖၣ်န့ၣ်လီၤ. ကစၢ်သးဘိယွၤဧၢ, ဒီးပတၢ်အိၣ်ဖှိၣ်တဖုအံၤစ့ၢ်ကီး အိၣ်ဒီးပတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ် တၢ်သးစၢ်ခိၣ်နၢ်သရၣ် ဒီးဝဲၤကျိၤသ့ၣ်တဖၣ်အိၣ်ဝဲလီၤ. ဆိၣ်ဂ့ၤက့ၤပသရၣ်တၢ်အိၣ်ဖှိၣ်သရၣ်ကိးဂၤဒဲး, ဝဲၤကျိၤခိၣ်နၢ်ကိးဂၤဒဲး, ယွၤကဟ့ၣ်ဂံၢ်ဟ့ၣ်ဘါအီၤ, ယွၤကဟ့ၣ်ကူၣ်သ့ဖးဘၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး လဲၤသကိးမၤသကိး, ဒီးတၢ်ဖံးတၢ်မၤလၢတၢ်အိၣ်ဖှိၣ်န့ၣ် ကဒိၣ်ထီၣ်ထီထီၣ်ဝဲန့ၣ် ဆိၣ်ဂ့ၤက့ၤ ပတၢ်အိၣ်ဖှိၣ်အတၢ်ဟူးတၢ်ဂဲၤ အတၢ်ဖံးတၢ်မၤ အတၢ်တိာ်ရဲၣ်ကျဲၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်ဖိသ့ၣ်တဖၣ်ဒ်ခရံာ်ဖိဟံၣ်ဒူၣ်ဃီထၢအသိး အိၣ်ဒီးအတၢ်ဖံးအီၣ်မၤအီၣ်, ကယဲၢ်စုတန့ၣ်တၢ်ဖံးတၢ်မၤ ကမၤလၢယွၤအလၤကပီၤအဂီၢ်, ဒီးကဟဲစိာ်န့ၢ်တၢ်ဘျုးတၢ်ဆိၣ်ဂ့ၤန့ၣ် ဆိၣ်ဂ့ၤက့ၤပတၢ်အိၣ်ဖှိၣ်, ဒီးခရံာ်ဖိဟံၣ်ဖိဃီဖိ, ဒီးတၢ်အိၣ်ဖှိၣ်အတၢ်ဖံးတၢ်မၤ, ဃုာ်ဒီးဝဲၤကျိၤတခါဘၣ်တခါ လၢတၢ်ဖံးတၢ်မၤအလီၢ်န့ၣ်တက့ၢ်. တနံၤညါအံၤန့ၣ် ပသ့ၣ်ညါလၢ 9 နၣ်ရံၣ် အိၣ်စ့ၢ်ကီးဒီးဖိသၣ်တဖၣ် အဝဲသ့ၣ်မၤလိဝဲတၢ်မၤလိထူကလုၢ်ယွၤကထါ, ယွၤကဆိၣ်ဂ့ၤက့ၤ ပသရၣ်သရၣ်မုၣ်လၢသိၣ်လိတၢ်ခဲလၢာ် ကပာ်စီဆှံသးတၢ်သိၣ်လိကတုၤအိၣ်ဖိမုၣ်ဖိခွါဖိတဖၣ်, ဖိမုၣ်ဖိခွါဖိလၢဟဲထီၣ်တၢ်မၤလိတဖၣ်စ့ၢ်ကီး ကဒိကနၣ်တၢ် ကယူးယီၣ်ပာ်ကဲတၢ် ကမၤန့ၢ်စ့ၢ်ကီးထူကလုၢ်ယွၤကထါ မ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. တဘျီဃီစ့ၢ်ကီး လၢဟါခီ 4 နၣ်ရံၣ်န့ၣ်အိၣ်ဒီး ပိာ်မုၣ်ဝဲၤကျိၤအတၢ်ဘူၣ်တၢ်ဘါစ့ၢ်ကီးအဃိဒီး ကစၢ်ကဆိၣ်ဂ့ၤက့ၤ ပိာ်မုၣ်ပိာ်မၢၤခိၣ်နၢ်လၢတီကရိၣ်မဲသ့ၣ်တဖၣ် ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်ကူၣ်သ့ ဒီးပှၤမၤသကိးတၢ်ခဲလၢာ်စ့ၢ်ကီးလၢတၢ်သးတဖျၢၣ်ဃီတၢ်အဲၣ်တၢ်ကွံ ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး ကမ့ၢ်လၢယွၤအလၤကပီၤအဂီၢ် ဆိၣ်ဂ့ၤက့ၤတဟါအံၤ ပိာ်မုၣ်ဝဲၤကျိၤတၢ်ဘူၣ်တၢ်ဘါသကိးစ့ၢ်ကီးတက့ၢ်. ပတၢ်အိၣ်ဖှိၣ်အိၣ်စ့ၢ်ကီးဒီးသီ 40 တၢ်ဘူၣ်တၢ်ဘါလၢ တၢ်မ့ၢ်ဝဲဒၣ် ဘၣ်တၢ်ကိးလၢ တၢ်သဂၢၢ်ကစၢ်ခရံာ် တၢ်ဂဲၤဆၢထၢၣ်သမူထီၣ်က့ၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိ တဟါဘၣ်တဟါအတၢ်ရဲၣ်တၢ်ကျဲၤစ့ၢ်ကီး ကမ့ၢ်ဒၣ်ဝဲတၢ်ဟဲခီဖျိလၢကစၢ် ဒီးပကန့ၢ်သကိးသးအတၢ်ဂံၢ်တၢ်ဘါ ပှၤလၢဘၣ်မူဘၣ်ဒါခဲလၢာ်စ့ၢ်ကီး ကပာ်စီဆှံသးအဃိဒီး တဟါဘၣ်တဟါတၢ်စံၣ်တဲၤတဲလီၤ ကစၢ်ကလုၢ်ကထါ ကန့ၢ်သးတၢ်ဂံၢ်တၢ်ဘါလၢပှၤလၢနၢ်ဟူအဂီၢ်ကအိၣ်ဒၣ်ဒဲးကသ့ ဆိၣ်ဂ့ၤက့ၤ တၢ်ရဲၣ်တၢ်ကျဲၤသ့ၣ်တဖၣ်အံၤစ့ၢ်ကီး တမံၤစဲ တမံၤစဲခဲလၢာ် ကမ့ၢ်လၢယွၤအလၤကပီၤအဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ကစၢ်သးဘိယွၤန့ၣ်လီၤ. တဘျီဃီစ့ၢ်ကီး ပတၢ်အိၣ်ဖှိၣ်အိၣ်စ့ၢ်ကီးဒီး လါအ့ဖြ့ၣ်လၢကမၤသကိး ဖိဒံဖိသၣ်တၢ်မၤလိလၢဘၣ်တၢ်ကိးလၢ camp န့ၣ်လီၤ. အဝဲသ့ၣ်စ့ၢ်ကီးအံၤဒီး ဖိသၣ်တဖၣ်ကဟဲမၤလိတၢ်အါမး ဒီးပနၢ်ဟူလၢသရၣ်သရၣ်မုၣ်တဖၣ်ကဟဲစ့ၢ်ကီး အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်တမံၤအဃိဒီး ဖိဒံဖိသၣ် မ့ၢ်ကဟဲမၤလိတၢ်တဖၣ်စ့ၢ်ကီး ပဃ့ဆိလၢကစၢ်ကဟ့ၣ်အဝဲသ့ၣ်တၢ်ဂံၢ်တၢ်ဘါ တၢ်ဒိကနၣ်တၢ်ယူးယီၣ်ပာ်ကဲ ဒီးသရၣ်သမါလၢကသိၣ်လိတၢ်တဖၣ်စ့ၢ်ကီး ကပၢၤယွၤသးစီဆှံ ဆိၣ်ဂ့ၤက့ၤတၢ်ပှၤတၢ်ရဲၣ်တၢ်ကျဲၤ တၢ်ဖံးတၢ်ဘၣ်တမံၤတက့ၢ်. ဒီးဒ်မ့ၢ်တၢ်ကိၢ်ခါအကတီၢ်န့ၣ် အိၣ်ဒီးဖိသၣ်တဖၣ်န့ၣ် ဘၣ်တၢ်ခွဲးတၢ်ယာ်လၢတၢ်ဒ့တၢ်အူသ့ၣ်တဖၣ်အံၤစ့ၢ်ကီးန့ၣ် ယွၤကအိၣ်ဒီးခိၣ်နၢ်လၢဘၣ်သုးကျဲၤတီကရိၣ်မဲ ဒီးပှၤလၢဘၣ်ဟ့ၣ်ခီဟ့ၣ်နီၤတၢ် ပဖိပလံၤသ့ၣ်တဖၣ်ဟဲထီၣ်ဒီးကသးခုမၤလိဝဲဒီးကမၤန့ၢ်တၢ်ဒီးကကဲထီၣ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤလၢ ကဟ့ၣ်ခီပှၤဆူညါတစိၤ ဆိၣ်ဂ့ၤက့ၤဖိဒံဖိသၣ်လၢဟဲမၤလိတၢ်လၢတၢ်ဒ့တၢ်အူကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပနၢ်ဟူဘၣ်လၢ ပပုၢ်သရၣ်သးဒ် အဝဲကလဲၤကွၢ်က့ၤဖိလံၤသ့ၣ်တဖၣ်လၢလဲၤမၤလိတၢ်လၢပှၤကညီဖံယွၤ ဖၠၣ်စိမိၤသ့ၣ်တဖၣ် အဝဲသ့ၣ်ကဘၣ်ဟဲက့ၤထီၣ်ကဒါက့ၤ အဃိဒီးယွၤကအိၣ်ဒီးတၢ်လဲၤတၢ်က့ၤ ပထံပကီၢ်တၢ်အိၣ်သးတၢ်ဟးထီၣ်ခံလီၤ ပှဲၤဒီးတၢ်ပျံၤတၢ်ဖုးမ့ၢ်နာ်သက့ဒ်န့ၣ်ဒီး ပသ့ၣ်ညါလၢကစၢ်အံးထွဲကွၢ်ထွဲလီၤ. အဃိဒီးဟးထီၣ်ဟဲက့ၤပှဲၤဒီးယွၤအတၢ်ဆိၣ်ဂ့ၤ အိၣ်ဒီးအဝဲသ့ၣ် ဒီးကအိၣ်ဆူၣ်လၢတၢ်နီၢ်သိလ့ၣ်စ့ၢ်ကီးကပှဲၤဒီးတၢ်ဂံၢ်တၢ်ဘါ မ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. တဘျီဃီစ့ၢ်ကီးကစၢ်သးဘိယွၤဧၢ, မုၢ်ဂီၤနၣ်ရံၣ်အံၤ လၢပဘူၣ်သကိးဘါသကိးကစၢ်ယွၤ ပဝဲလၢအိၣ်လၢသရိာ်စိမိၤတဖၣ် ပသုးဘူးပသးဆူကစၢ်အိၣ်ဒီးကစၢ်ကသုးဘူးအသးလၢပအိၣ်ဒီးမၤလၢပှဲၤက့ၤပတၢ်လိၣ်ပတၢ်တိာ်တဂၤဘၣ်တဂၤစ့ၢ်ကီးတက့ၢ်. ဒီးလၢအအိၣ်လၢ ပထံၣ်လၢဆဲးကျိး ပတၢ်ထံၣ်တုၤအိၣ်လိာ်သး လၢတၢ်လီၢ်အယံၤသ့ၣ်တဖၣ်စ့ၢ်ကီး ပဒီပုၢ်ဒီဝဲၢ်ဘူၣ်သကိးဘါသကိးယွၤခဲလၢာ် ယွၤကဆိၣ်ဂ့ၤက့ၤအဝဲသ့ၣ် လၢအဝဲသ့ၣ်စ့ၢ်ကီးတၢ်သန့ၤမ့ၢ်ယွၤအဃိဒီး ယွၤအတၢ်ဆိၣ်ဂ့ၤကကျၢၢ်ဘၢ ဟ့ၣ်ဒုးဃီထဲဖဲအိၣ်လၢထံကီၢ်တဘ့ၣ်ဘၣ်တဘ့ၣ် လၢအတၢ်အိၣ်တၢ်ဆိးလၢအတၢ်ဖံးတၢ်မၤန့ၣ် ယွၤဧၢ, ဆိၣ်ဂ့ၤက့ၤပဒီပုၢ်ဒီဝဲၢ်အိၣ်လၢ ဆဲးကျိး အကွဲးကျိး တၢ်ဘူၣ်တၢ်ဘါတကတီၢ်အံၤ ကိးဒ်နီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်ယွၤဧၢ, တနံၤညါအံၤအတၢ်အိၣ်မူန့ၣ် ပလိၣ်ဘၣ်ကစၢ်လီၤ. ကစၢ်ကအိၣ်ဒီးပှၤ, ကစၢ်ကလဲၤတၢ်ဒီးပှၤ, ကစၢ်ကဟံးစုနဲၣ်ကျဲပှၤ, ဒီးဒီတနံၤညါပတၢ်အိၣ်မူန့ၣ် ကစၢ်ပၢပဆှၢပှၤ, ဒီးပကလၢာ်ကွံာ်တၢ်ဘၣ်ကစၢ်ကသးသ့, မ့ၢ်ပတၢ်ဃ့ထုကဖၣ်လၢကစၢ်ကအိၣ်ဒီးပှၤ, ခီဖျိလၢယ့ၣ်ၡူးကစၢ်ခရံာ်မံၤအဃိလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ဖိပၢ် ပၢ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢ ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. လၢပအိၣ်လၢ ပဘၣ်အဲၣ်ထူးထီၣ်မိၢ်ပှၢ်ခဲလၢာ်ခဲဆ့ တၢ်လၢတၢ်ပှဲၤဖိလံၤသ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် ဟဲထီၣ်ကိးဂၤဒဲး လၢပှၤဟါမၢ်လံ နထုးထီၣ်ပၢ်ဟဲထီၣ် နဒီပုၢ်ဝဲၢ် ပထၢဖိဟဲထီၣ်ခဲလၢာ်ခဲဆ့ ဟဲထီၣ် ဟဲထီၣ် အဝဲခွါဟဲတ့ၢ်နီၤ ဟဲထီၣ် ဟဲထီၣ် ရူၢ်စါစံကၤစါစါ သုခီၣ်ထံ ဟဲထီၣ် ရူၢ်စါစံကၤစါစါ သုတထုးထီၣ်လၢတုၤလၢ ဟဲထုးထီၣ် တၢ်အံၤလၢပှၤ ပသ့ၣ်ဒီပုၢ်ဝဲၢ် ပှၤထုးထီၣ်မွဲထီၣ်ဟဲထီၣ် တၢ်အံၤလၢပှၤမဲာ်ကပာ် တၢ်လၢပှၤနရူၢ်စါစံဘၣ်တဆၢ ဟါ ရူၢ်တဆၢမး birthday ဟဲစီၣ်ခိၣ်ရူၢ်လံ ကၠိကၠိဒီး မ့ၢ်ဒၣ်ဟီ ကဲမကွၢ် ရူၢ်တဆၢ birthday စံးဘျုးက့ၤကစၢ်ယွၤ လၢစါစံဆၢ မၤဟီ နတညၣ်ဝဲ တၢ်မုၢ်ဆၣ်လါမုၢ်အပျဲၢ်တဝဲန့ၣ် တၢ်မုၢ်ကဲဘျုးဖီ လၢနပျိၢ်တကူအီၤဒီးခဲလၢာ် မၤတဆၢ birthday ရူၢ်တဆၢဒီးဘျီဒူၣ်ဒံး မၤတဆၢ နသးယၤ နမံဒိၣ်လီၤနမၤဒီး ပတၢ်ဆၢဂ့ၤဆၢဝါန့ၣ် တပူၤကပသ့ၣ်နကိး ကဲ တဲဒ်လဲၣ် မၤထီၣ်လၢမ့ၢ် ပှၤတၢ်ဝါလီၤအီၤသ့ၣ်ဒံး ကိးပရလဲၣ် ကဲ ကဲ မ်ယွၤဆိၣ်ဂ့ၤသုဒီးကွၢ်က့ၤသု, မ်ယွၤဒုးကပီၤထီၣ်သုလၢအမဲာ်, မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူ, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူး, ကပၢပှဲၤက့ၤ တနံၤညါအံၤ ဖိထၢဖိ လၢအိၣ်ဒီးတၢ်စံးဘျုး လီၤလီၤဆီဆီ အဝဲသ့ၣ်တဖၣ်ပာ်ထီၣ်ဝဲဒၣ်အဖိခွါဖိတၢ်ဟ့ၣ်လၢပှဲၤ လၢအပှဲၤထီၣ်ဝဲဒၣ် 5 နံၣ်ဒ်လၢကစၢ်ယွၤအမဲာ်ညါအသိး, ယွၤအတၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်ဖိး, တၢ်ကူၣ်သ့လၢအလီၤဂာ်ဒီးကစၢ်ယ့ၣ်ၡူး လၢတၢ်ဘၣ်ယွၤဒီးပှၤကညီသး ဒိၣ်ထီၣ်ကဲထီၣ်ပှၤဘၣ်ဆိၣ်ဂ့ၤ, ကဲထီၣ်ပှၤဖးဂၤ လၢကစၢ်အလၤကပီၤ အဒိၣ်ကတၢၢ် ယွၤတၢ်လၢတၢ်ပှဲၤကဘိၣ်ဘံကအဲၣ်ထုးထီၣ်ပၢ်အဲၣ်မိၢ်ဃုာ်ဒီးတနံၤအဝဲၢ်ပိာ်မုၣ်အဝဲၢ်ပိာ်ခွါသ့ၣ် တၢ်ဟ့ၣ်လၢပှဲၤအမိၢ်, တၢ်ဟ့ၣ်လၢပှဲၤအဒီပုၢ်ဝဲၢ်ကိးဒ်နီၢ်ဂၤဒဲးဃုာ်ဒီး ဒီပုၢ်ဝဲၢ်လၢဘၣ်ထွဲဒီးအဝဲသ့ၣ်တဂၤဘၣ်တဂၤ လၢအိၣ်ဒီးတၢ်မၤလိမၤဒိး, အိၣ်ဒီးတၢ်ဖံးတၢ်မၤတၢ်ဝဲစုာ်စုာ် ဃုာ်ဒီးအဖံ လၢအိၣ်တ့ၢ်လၢသဝီ, ဒီးပှၤလၢအဘၣ်ထွဲဒီးကိးဒ်နီၢ်ဂၤဒဲး ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအံၤန့ၣ်, မ်ကလီၤဘၣ်ဝဲဒၣ်လၢတၢ်ဟ့ၣ်လၢပှဲၤ လၢချုးန့ၣ်နံၣ်အိၣ်ဖျဲၣ်ဆၢက့ၤ 5 နံၣ်တီတီ, ဃုာ်ဒီးတနံၤညါအံၤ ပှၤဝဲဖိစ့ၢ်ကီး 5 နံၣ်လီၤ. ဃုာ်ဒီးအမိၢ်ပၢ်လၢ ဟါလၢဝ့ၢ်ဖု, ဒ်န့ၣ်အသိးအမူဖိ 5 နံၣ်စ့ၢ်ကီးလီၤ. မုၢ်ဆလးဒွဲ တနံၤညါချုးန့ၣ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီး, ဃုာ်ဒီးထံခိၣ်ထူ, ပှၤစ့ၢ်ကီးချုးန့ၣ်နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးပဝဲၢ်ခွါကိၣ်ၡ့ၣ်ကၠံ လၢချုးန့ၣ်နံၣ်အိၣ်ဖျဲၣ်ဆၢက့ၤ ကစၢ်ယွၤကဒုးအိၣ်ဆူၣ်အိၣ်ချ့အီၤ ဃုာ်ဒီးဟံၣ်ဖိဃီဖိ, ဒီးပှၤလၢချုးန့ၣ်နံၣ်အိၣ်ဖျဲၣ်ဆၢက့ၤ လၢတလါညါအဘူးကတၢၢ် ကိၣ်စ့လါ ဒီးမၤစ့ဒိၣ်, ဒီးပဝဲၢ်ခွါကိၣ်စံလၤဟဲ, ရၤမုၢ်စ့ဖီ, ဒ့မုၢ်မံဆီ, သးဒံးဘၣ်ဖိခွါ Brown Brown ဒီးယိၤသးတုနု ဃုာ်ဒီးပအိၣ်စ့ၢ်ကီးဒီးမၤတုကံ အလၢထံၣ်န့ၢ်နံၣ်အိၣ်ဖျဲၣ်ဆၢက့ၤ ကထူကိၣ်လိၤ ဒီးတကးဒံးဘၣ် ကစၢ်ဖိမုၣ်ဖိခွါသ့ၣ်တဖၣ် စ့ဝါဆူ လၢထံၣ်န့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤ ဒီးအဲၣ်တံၤသး ဒီးတကးဒံးပတံၤသရၣ်ဒိၣ်စီၤက့ၤ ဒီးပှၤလၢထံၣ်န့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤ မ့ၢ်ဒူၣ်ဖိထၢဖိလၢထံၣ်န့ၢ်နံၣ် စံးဘျုး ဒီးပဝဲတဂၤတဂၤလၢအိၣ်လၢကစၢ်အမဲာ်ညါ ယွၤတၢ်မၤဘျါက့ၤကလီၤပတံၤသရၣ်ဒိၣ်မနၤဒိၣ်အသိး ဃုာ်ဒီးကလီၤဘၣ်စ့ၢ်ကီးဝဲဒၣ် လၢပအိၣ်ဒီးအသီဖိဖုလၢဘၣ်ထီၣ်တၢ်ဆါဟံၣ် ဃုာ်ဒီးပှၤလၢအိၣ်ဒီးတၢ်လဲၤတၢ်က့ၤ ယဲယွၤပှၤမုၣ်လၢအိၣ်လၢသရိာ်စိမိပူၤ လၢ Zoom meeting ပူၤ ဒီးသူၣ်စၢ်သးဘီၣ်လၢတီခိၣ်ရိၣ်မဲ ပှၤစၢ်လၢသးစၢ်တၢ်အိၣ်ဖှိၣ်သရၣ် ပှၤမၤသကိးတၢ်ကိးဂၤဒဲး ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးယွၤ တၢ်လၢ Zoom meeting, Facebook Live Stream, YouTube ကိးဂၤဒဲး လၢသရိာ်စိမိကိးဂၤဒဲး တၢ်ဖံးတၢ်မၤလၢစံးထံၣ်န့ၢ်ခဲလၢာ်ကဘၣ်ဆိၣ်ဂ့ၤဆိၣ်ဝါ ဒီးကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ တၢ်အိၣ်မူလၢအပၢၢ်ဒံးထံပျ့ၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကစၢ်ယွၤပှၤမုၢ်နံၤသီတနံၤ ပသးစဲးစီလိာ်သး Happy New Day. သးဝံၣ် Happy New Day မ့ၢ်ဝံၤန့ၣ် ပတံၤသရၣ် Slender အဝဲဒၣ်ကဘါထုကဖၣ် စံးဘျုးကစၢ်ယွၤလၢတၢ်ကတဲာ်ကတီၤအဂီၢ်, ဒီးကသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးပသရၣ်ဒိၣ်, ဒီးကိၣ်ကလ့ အဝဲသ့ၣ်ကလဲၤလၢရွှ့ၣ်က့ၤ ကလၢမုၢ်ထူၣ်ဆၢကတီၢ် Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး ဆ့ၣ်နီၤ.